စ့ၢ်ကီးဒ် ပမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် လၢသရိာ်စိမိအပူၤမ့ၢ်ဂ့ၤ, လၢဆဲးကျိးန့ၢ်တီၤမ့ၢ်ဂ့ၤ, ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢ်လၢပဝဲကိးဒံနီၢ်ဂၤဒဲး လိၣ်ထူထူတီတီ, မ့ၢ်ပတၢ်ဆၢဂ့ၤလိာ်သကိးပသး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးပကလဲၤသကိးဆူတၢ်ထုကဖၣ်အိးထီၣ် လၢတၢ်ကွဲမုာ်ယွၤ လၢပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤလၢတဘျီညါအံၤစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 18, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဘူးကတၢၢ်မုၢ်တနၤညါအံၤအတၢ်မံ, ပမံဘၣ်ပဝဲမုာ်မုာ်ခုၣ်ခုၣ် ပဝဲထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပပူၤဖျဲးဒီးတၢ်ကီတၢ်ခဲခဲလၢာ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပသးအိၣ်ကွဲမုာ်နၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, စးထီၣ်လၢခီၣ်ထံးအခၢၣ်သးကတၢၢ်, နကအိၣ်ဒီးပှၤ, နကလဲၤတၢ်ဒီးပှၤ, နကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ တၢ်ထုကဖၣ်သကွံာ်ကညး, တၢ်လၢကသီၣ်ထီၣ်ခဲလၢာ် မ်ကမ့ၢ်ဒၣ်ဝဲတၢ်လၢခီဖျိသးဆူနအိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပခိၣ်ပနၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢကဆှၢပှၤလၢနဂီၢ်ထံးမဲာ်ညါ, ဖှူအီၤလၢနသးမုာ်စီဆှံ, ဒီးဒ်န့ၣ်အသိးတၢ်လၢနသးအိၣ်ဒုးနၢ်ဟူပှၤ, တၢ်လၢနသးအိၣ်တဲပှၤလၢပတၢ်ဘူၣ်တၢ်ဘါ, တၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးတဲပှၤဒီးဒုးနၢ်ဟူဘၣ်ပှၤန့ၣ်တက့ၢ်. ဒီးဒ်န့ၣ်အသိးလီၤ လၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ ပအိၣ်စ့ၢ်ကီးဒီးစဲးဖီကဟၣ်သ့ၣ်တဖၣ် လၢကဘၣ်တၢ်သူဆၢအီၤလၢတၢ်ဘူၣ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးပသရၣ်မုၣ်လၢကွၢ်ထွဲစဲးဖီကဟၣ်မ့ၢ်ဂ့ၤ, ပပုၢ်သ့ၣ်တဖၣ်လၢဒိတၢ်ဂီၤမ့ၢ်ဂ့ၤ, ပှၤလၢမၤသကိးတၢ်ကိးဒံနီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်တနီၤ လၢဆဲးကျိးန့ၢ်တီၤ လၢတၢ်လီၢ်အယံၤလၢတၢ်ဘူၣ်သကိးဘါသကိးအဂီၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီရှဲရှဲလဲလဲအဂီၢ်စ့ၢ်ကီး, ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်နၣ်ရံၣ်ခဲအံၤ, ပဒိးပၢဒိးအးလီၤလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပပၢဆှၢက့ၤက့ၤအပှၤဒ်တၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မ့ၢ်လီၤပၢ်လၢမူခိၣ်ဧၢ, အၤမ့ၣ်. လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢနီၣ်ဂံၢ် 177, ထါသးဝံၣ်အနီၣ်ဂံၢ် တုၤဝဲဒၣ်လၢ 177, ယ့ၣ်ၡူးအုၣ်က့ၤခီၣ်က့ၤ, ယ့ၣ်ၡူးအုၣ်က့ၤခီၣ်က့ၤ, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ပကသးဝံၣ်စံးထီၣ်ပတြၢၤယွၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီးဒံးပခိၣ်ပနၢ်သ့ၣ်တဖၣ် လၢကတီခိၣ်ရိၣ်မဲပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ ဃုာ်ဒီးပခိၣ်ပနၢ်သ့ၣ်တဖၣ် လၢတီခိၣ်ရိၣ်မဲပှၤမ့ၢ်ဂ့ၤ, ပပုၢ်လၢဆှၢပှၤလၢတၢ်ဒ့, ပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီအိၣ်ဖျါဒၣ်ဖဲ လံာ်ယိၤဟၣ်အဆၢဒိၣ် 10 အဆၢဖိ 10, လံာ်ယိၤဟၣ်အဆၢဒိၣ် 10 အဆၢဖိ 10, တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီး တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးအကန့ၢ်ဘၣ်တၢ်မူ, ဒီးန့ၢ်ဘၣ်အါအါကလဲာ်ဒီး, ယဟဲယဲလီၤ. တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီး တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးအကတိၢ်န့ၢ်တၢ်မူ, ဒီးန့ၢ်ဘၣ်အါအါကလဲာ်ဒီး, ယဟဲယဲလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကအိၣ်သကိးပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ်မ့ၢ်ဝဲဒၣ် ပဝဲၢ်မုၢ်သရၣ်မုၣ်မုၢ်ဒါန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤန့ၣ်လီၤ. ဒီးအဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ယွၤပာ်မူဒံးပှၤ, ဒီးကစၢ်ယွၤဂ့ၢ်ဒံးပှၤလၢပှၤမူသ့ၣ်တဖၣ်အကျါ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးကိးဂၤဒဲး လၢပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်အဂၤသ့ၣ်တဖၣ်, လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ ကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖးဒိၣ် အတၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢ သုဝဲကိးဂၤဒဲးအလိၤထူထူတီတီ, ဒီးခရံာ်အိၣ်ဖျဲၣ်လၢတလါညါအံၤ ကဟဲစိာ်န့ၢ်စ့ၢ်ကီးပှၤကိးဂၤဒဲးလၢတၢ်သူၣ်ခုသးခု တၢ်ဃူတၢ်မုာ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. စံးဘျုးက့ၤကစၢ်ယွၤဒိၣ်မးလၢပာ်မူဒံးယနီၢ်ကစၢ်ဒၣ်ဝဲ, ဒီးယမ့တမ့ၢ်တၢ်နီတမံၤသနာ်က့ဒီး, ဒီးကစၢ်ယွၤန့ၣ်အဲၣ်ယၤ, ဒီးကစၢ်ယွၤန့ၣ်သူဒံးယၤ လၢတၢ်ဖံးတၢ်မၤအဃိဒီး ယစံးဘျုးကစၢ်ယွၤအဒိၣ်အအါလီၤ. ဒီး စံးဘျုးကစၢ်ယွၤဒိၣ်မး လၢကတဲာ်ကတီၤန့ၢ်ပှၤ 2025 ဒီးတနံၤညါန့ၣ် ပခီဖျိဘၣ်အီၤဂ့ၤဂ့ၤလီၤ. ပမ့ၢ်တဲ လၢအပူၤန့ၣ် ပခီဖျိဘၣ်အီၤဂ့ၤဂ့ၤကလဲာ် ပတုၤဘၣ်လၢလါအကတၢၢ်လံ, ဒီးဘူးစ့ၢ်ကီးလၢလါကလၢာ်ဒီး ခဲမုၢ်ဆ့ၣ်န့ၣ်လါ 2025 န့ၣ် ကလဲၤပူၤကွံာ်ပှၤလီၤဘၣ်နီၤ. အဃိဒီးစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်, ဒီးတကးဘၣ်တလါညါအံၤန့ၣ် ဒ်အမ့ၢ်ဝဲဒၣ်ဖိခွါကစၢ်ခရံာ်တၢ်အိၣ်ဖျဲၣ်ဆၢက့ၤအလါ, ဒီးပသ့ၣ်ညါဘၣ်ဝဲလၢပဝဲတဂၤဘၣ်တဂၤမ့ၢ်ဂ့ၤ, လၢတၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, ပအိၣ်ဒီးတၢ်မၤသကိးဝဲဒၣ်ခရံာ်အိၣ်ဖျဲၣ်အဆၢက့ၤအလါ, ခရံာ်အိၣ်ဖျဲၣ်အဆၢက့ၤအမုၢ်နံၤ တဖုဘၣ်တဖု, တနီၤတဂၤဘၣ်တဂၤ, ဒီးပသ့ၣ်ညါဘၣ်ပဝဲဒၣ်, ဒီးပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ဒီးတကးဘၣ်လၢပတၢ်ခရံာ်အိၣ်ဖျဲၣ်တလါညါအံၤန့ၣ် ပကပလၢၢ်ဘၣ်အီၤဒ်လဲၣ်န့ၣ် ပဝဲဒၣ်ကိးဂၤဒဲးပသ့ၣ်ညါလီၤ. တနီၤနီၤပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု, တနီၤနီၤကဒိးန့ၢ်ဘၣ်တၢ်သူၣ်အုးသးအုးကအိၣ်ဝဲလီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲလၢကစၢ်ခရံာ်အနီၢ်ကစၢ်ဒၣ်ဝဲအိၣ်ဖျဲၣ်အဆၢကတီၢ်န့ၣ် ပှၤကိးဂၤဒဲးန့ၣ် တပှဲၤဒီးတၢ်သးခုဘၣ်. ပှၤတနီၤနီၤအိၣ်ဒီးတၢ်သူၣ်ခုသးခု, တနီၤနီၤဘၣ်အိၣ်ဒီးမဲာ်ထံမဲာ်နိ, အဝဲမ့ၢ်တၢ်လၢတၢ်မ့ၢ်တၢ်တီတခါ လၢကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ဟဲလီၤအိၣ်ဖျဲၣ်ထီၣ်ဝဲဒၣ်အဆၢကတီၢ်န့ၣ်လီၤ. အဃိသတးဒီးဖဲယမ့ၢ်တဲခရံာ်အိၣ်ဖျဲၣ်ဒ်အံၤအသိးန့ၣ် တၢ်တဲဖိတယုၢ်လၢအဒုးသ့ၣ်နီၣ်ထီၣ်ယၤကိးနံၣ်ဒဲး ထီဘိတဘိယူၢ်ဃီန့ၣ် မ့ၢ်ဝဲဒၣ် မနုၤလဲၣ်န့ၣ် တၢ်တဲဖိတယုၢ်န့ၣ် တၢ်စံးဝဲဒၣ်တဘျီန့ၣ် ပိာ်ခွါဖိသၣ်အိၣ်ဝဲဒၣ်တဂၤန့ၣ်လီၤ. တချုးလၢခရံာ်အိၣ်ဖျဲၣ်ဒံးဘၣ်အဆၢကတီၢ်န့ၣ် အဝဲမံလၢမုၢ်နၤခါအဆၢကတီၢ်ဒီး အဝဲမံမီၢ်ဝဲဒၣ်, အဝဲမံမီၢ်ဝဲဒ်အံၤဒီး ဖဲလၢအဝဲပၢၢ်ထီၣ်ဝဲဒၣ် ဖဲခရံာ်အိၣ်ဖျဲၣ်အမုၢ်နံၤအဆၢကတီၢ်န့ၣ် အဝဲကူထီၣ်ကၤထီၣ်ဝဲဒၣ်တၢ်ကူတၢ်ကၤဘီဒုန့ၣ်ဒီး အဝဲလဲၤဃ့ၢ်လီၤဆူတၢ်လိာ်ကွဲအလီၢ်ဒီး လဲၤဆူတၢ်လိာ်ကွဲအလီၢ် ဒ်သိးကလဲၤလိာ်ကွဲဒီးအတံၤသကိးလီၤ. ဖဲန့ၣ်အဝဲလဲၤဘီ လဲၤတုၤလၢတၢ်လိာ်ကွဲအလီၢ်န့ၣ် အဝဲတထံၣ်ဝဲသကိးနီတဂၤဘၣ်. ဖဲန့ၣ်န့ၣ် အဝဲထံၣ်ဝဲဒၣ် တၢ်ကွဲးဖိတခါလၢအကွဲးလီၤဝဲဒၣ် လံာ်မဲာ်ဖျၢၣ်ဖိတကျိၤ လၢအကွဲးလီၤအသးလၢအမဲာ်ညါန့ၣ် အဝဲထံၣ်ဝဲဒၣ်ဒီး ယမ့ၢ်တဟဲဘၣ်ဒီး ဒီးဖဲန့ၣ် အဝဲဆိကမိၣ်ဝဲတဘၣ်ဘၣ် အဝဲထးလဲၤကဒီး အဝဲထးလဲၤကဒီးဆူဖဲလဲၣ်န့ၣ် သ့ၣ်နီၣ်ထီၣ်အသး ယကဘၣ်လဲၤလၢတၢ်ဆါဟံၣ်လီၤ. ယကလဲၤဟ့ၣ်မၤစၢၤပှၤညီဘၣ်နီၤ. ယကလဲၤဟ့ၣ်မၤစၢၤဝဲဒၣ်ယတံၤယသကိးလီၤ. ဒီးဖဲန့ၣ်အဝဲလဲၤဃ့ၢ်ကဒီးဆူတၢ်ဆါဟံၣ်န့ၣ်လီၤ. အဖဲအဝဲလဲၤဃ့ၢ်ဆူတၢ်ဆါဟံၣ်အဆၢကတီၢ်န့ၣ်နီၤ အဝဲဒၣ်တထံၣ်ဝဲဒၣ်အတံၤအသကိးနီတဂၤကဒီးဘၣ်ဒီး ဖဲန့ၣ်န့ၣ် အဝဲထံၣ်ကဒီးဝဲဒၣ်တၢ်ကွဲးဖိလၢအကွဲးလီၤအသးဒီးစံးဝဲဒၣ် ယမ့ၢ်တဟဲဘၣ်ဒီးနီၤ. ဒီးဖဲန့ၣ်အဝဲအသးတမံဘၣ် ဒီးဖဲန့ၣ်အဝဲသ့ၣ်နီၣ်ထီၣ်အသး အိ တဂီၤညါအံၤန့ၣ်မ့ၢ်ဝဲဒၣ်ခရံာ်အိၣ်ဖျဲၣ် 28 သီန့ၣ် ယကဘၣ်လဲၤဃ့ၢ်ဆူတၢ်ဘါယွၤသရိာ်လီၤနီၤ. ယမ့ၢ်လဲၤလၢတၢ်ဘါယွၤသရိာ်န့ၣ်နီၤ ယကထံၣ်န့ၢ်ဘၣ်ဝဲဒၣ် ယသကိးသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဝဲလဲၤတုၤလၢတၢ်ဘါယွၤသရိာ် ဒီးအဝဲ ဒ်မုၢ်ကၢၢ်အသိးလီၤနီၤ အဝဲတထံၣ်ဝဲဒၣ်အတံၤသကိးနီတဂၤဘၣ်နီၤ. မ့မ့ၢ်တခီန့ၣ် အဝဲထံၣ်ဝဲဒၣ်တၢ်ကွဲးဖိလၢအကွဲးလီၤအသးတကျိၤလၢအစံးဝဲဒၣ် ယမ့ၢ်တဟဲဘၣ်ဒီးန့ၣ်လီၤ. အဃိန့ၣ်ဒီး အဝဲမံဖုသ့ၣ်နီၣ်ထီၣ်က့ၤ အဝဲပၢၢ်ထီၣ်ဒီးအဝဲဆိကမိၣ်က့ၤဝဲဒၣ်အတၢ်မံမီၢ်ဒီး အဝဲသ့ၣ်ညါဝဲဒၣ်လၢ ခရံာ်မ့ၢ်တဟဲဘၣ်န့ၣ် ဘၣ်သ့ၣ်ယသကိးတအိၣ်ဘၣ်နီၤ, ယတံၤသကိးတအိၣ်မးလဲၣ်နီၤ. ခရံာ်မ့ၢ်တဟဲဘၣ်န့ၣ်နီၤ ပှၤလၢယကအဲၣ်ဒိးဟ့ၣ်အီၤတၢ်န့ၣ် တအိၣ်မးလဲၣ်နီၤ. အဃိသတးန့ၣ်ဒီး ပဝဲစ့ၢ်ကီးပမၤန့ၢ်ဘၣ်တၢ်မၤလိလၢ တၢ်တဲဖိတခါအံၤဘၣ်နီၤ. ကစၢ်ခရံာ်မ့ၢ်တဟဲဘၣ်ဒီး ဘၣ်သ့ၣ်သ့ၣ်နီၤ, တၢ်ကစၢ်ခရံာ်မ့ၢ်တဟဲဘၣ်ဒီး တၢ်ထူၣ်ဖျဲးဘၣ်အိၣ်ကသ့ဧါနီၤ. ဒီးကစၢ်ခရံာ်မ့ၢ်တဟဲဘၣ်ဒီး တၢ်အဲၣ်တၢ်ကွံအိၣ်လၢဟီၣ်ခိၣ်တဘ့ၣ်အံၤဘၣ်ကသ့ဧါ, တၢ်ဃူတၢ်ဖိးအိၣ်ဘၣ်ကသ့ဧါနီၤ. ကစၢ်ခရံာ်ဟဲဒီးမး တၢ်အဲၣ်တၢ်ကွံတအိၣ်ဘၣ်နီၤ, တၢ်ဃူတၢ်ဖိးလၢတအိၣ်ဘၣ်နီၤ. ကစၢ်ခရံာ်မ့ၢ်တဟဲဒ်ဝံၤလီၤ. အဃိသတးန့ၣ်ဒီး ပပလၢၢ်ဘၣ် ဒီးပမၤန့ၢ်ဘၣ်တၢ်မၤလိလၢ ဖိခွါတဂၤအံၤ လၢတၢ်မံမီၢ် လၢတၢ်တဲဖိတခါအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ကစၢ်ခရံာ်အတၢ်အဲၣ်ပှၤနီၤ, ကစၢ်ခရံာ်အတၢ်ဟဲဝဲန့ၣ် ပာ်ဖျါထီၣ်ဝဲဒၣ် ယွၤအတၢ်အဲၣ်ပှၤနီၤ. ယိၤဟၣ် 3:16 န့ၣ် ပရူးဘၣ်ကိးဂၤဒဲးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်အဖိခွါအီၤတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤ တၢ်ဂ့ၢ်လၢပကဆိကမိၣ်သကိးအီၤ ဒ်မ့ၢ်ကပပှၤလီၢ်ဆ့ၣ်နီၤသရၣ်မုၣ်ဖးဖျါထီၣ်တ့ၢ်ဝဲဒၣ်အသိး တၢ်ဂ့ၢ်လၢပကဆိကမိၣ်သကိးအီၤန့ၣ် မ့ၢ်ဝဲဒၣ် ခရံာ်လၢအဟ့ၣ်ပှၤတၢ်မူအါအါကလဲာ်နီၤ. ခရံာ်လၢအဟ့ၣ်ပှၤတၢ်မူအါအါကလဲာ်. တၢ်ကတိၤတထံၣ်န့ၣ်မ့ၢ်ဝဲဒၣ်ကစၢ်ခရံာ်အတၢ်ကတိၤလီၤ. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲအဝဲဒၣ်မၤတၢ်သးခုကစီၣ်အဆၢကတီၢ်န့ၣ် အဝဲမ့ၢ်ပှၤတဂၤလၢအစံၣ်တဲၤတဲလီၤတၢ်, ဒီးသိၣ်က့ၤသီက့ၤတၢ်, ဟးမၤဘျါက့ၤပှၤဆူးပှၤဆါ ဘၣ်ဆၣ်တဘျီဘျီလၢအတၢ်ဖံးတၢ်မၤအပူၤန့ၣ် အဝဲဘၣ်သဂၢၢ်ဝဲဒၣ်ဒီး ပှၤယူဒၤဖိသ့ၣ်တဖၣ် ပှၤဖၤရံၤၡဲသ့ၣ်တဖၣ် လၢအအိၣ်ဒီး တၢ်ကတိၤဂ့ၢ်လိာ်ဘှီလိာ်ဘၣ်နီၤ, ဘၣ်ကတိၤအါလိာ်သးတၢ်သ့ၣ်တဖၣ်န့ၣ် အဝဲဘၣ်သဂၢၢ်ဝဲ, ဒီးခီဖျိလၢ အဝဲဟးမၤဘျါတၢ်လၢအိၣ်ဘှံးနံၤစ့ၢ်ကီး ဘၣ်တၢ်ထံၣ်ကမၣ်အီၤနီၤ, ပှၤဖၤရံၤၡဲသ့ၣ်တဖၣ်ကတိၤအီၤဒ်ဒ်န့ၣ်, ဒီးတဘျီဘျီန့ၣ် အဝဲစံးလီၤအသးလၢမ့ၢ်ယွၤအဖိခွါစ့ၢ်ကီး, အဃိဒီးတၢ်သ့ၣ်တဖၣ်အံၤန့ၣ်နီၤ တဘျီဘျီကဲထီၣ်ဝဲဒၣ် တၢ်သးထီၣ်လၢပှၤယူဒၤဖိသ့ၣ်တဖၣ် ဒီးပှၤဖၤရံၤၡဲသ့ၣ်တဖၣ်အဂီၢ်တုၤဒၣ်လဲာ်န့ၣ်နီၤ ဘၣ်တၢ်ကူၣ်သံကွံာ်အီၤဘၣ်နီၤ, ဘၣ်တၢ်ကူၣ်ထီၣ်လၢကမၤသံကွံာ်အီၤဒၣ်လဲာ်န့ၣ်လီၤ. ကစၢ်ခရံာ်တဲအဝဲသ့ၣ်နီၤ, ယဲဒၣ်အံၤယမ့ၢ်သိအကျဲစၢၤ, ပှၤလၢအတဟဲဘၣ်လၢသိကျဲစၢၤ မ့ၢ်တၢ်ဟုၣ်တၢ်ဘျၣ်ဘၣ်ဆၣ်နီၤ, မ့မ့ၢ်ယဲဒၣ်အံၤ ယဟဲဒ်သိးယကဟ့ၣ်တၢ်မူအါအါကလဲာ်လီၤ. အဝဲတဲဝဲဒၣ်လၢယဟဲဒ်သိးယကဟ့ၣ်တၢ်မူအါအါကလဲာ်လီၤ. အဃိဒီးခရံာ်အတၢ်ဟဲအံၤအိၣ်ဒီးအတၢ်ဂ့ၢ်တၢ်ကျိၤသ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. ဘၣ်မနုၤအဃိသတးခရံာ်ဘၣ်ဟဲဆူဟီၣ်ခိၣ်လဲၣ်နီၤ, ပှၤတဂၤဂၤလၢဟဲဆူနအိၣ်န့ၣ် အက့စးအိၣ်အတၢ်ဂ့ၢ်တၢ်ကျိၤအဃိသတးဟဲလီၤနီၤ. တၢ်ဂ့ၢ်တၢ်ကျိၤမ့ၢ်တအိၣ်န့ၣ် တဟဲလၢနအိၣ်ဘၣ်နီၤ. ဒ်န့ၣ်အသိးလီၤ ကစၢ်ခရံာ်စ့ၢ်ကီး ဘၣ်မူဘၣ်ဟဲလီၤဆူဟီၣ်ခိၣ်လဲၣ်, အိၣ်လၢမူခိၣ်နီၤ လီၢ်အမုာ်ဆိးပၢၤ, ဘၣ်မနုၤအဃိသတးဘၣ်တူၢ်ဆါသးဘၣ်ဟဲလဲၣ်န့ၣ် အိၣ်ဒီးအဂ့ၢ်အခၢၣ်သ့ၣ်တဖၣ်န့ၣ်လီၤ. အဃိသတးဒီးပကမၤလိသကိး တၢ်နီၤဖးသၢဘီန့ၣ်လီၤ. တၢတဘီန့ၣ် ကစၢ်ခရံာ်ဟဲဝဲဒၣ်လၢပှၤလၢလီၤဘှံးလီၤတီၤဒီးပှၤလၢအသးဖှီၣ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ခရံာ်ဟဲဝဲဒၣ်လၢပှၤလၢအလီၤဘှံးလီၤတီၤဒီးပှၤလၢအသးဖှီၣ်သ့ၣ်တဖၣ်အဂီၢ်န့ၣ်လီၤ. ပဝဲဒၣ်ကိးဂၤဒဲးဒ်ပမ့ၢ်ဟီၣ်ခိၣ်ဖိအသိးန့ၣ်နီၤ ပလီၤဘှံးလီၤတီၤသ့နီၤ, ပလီၤဘှံးလီၤတီၤသ့ ပတူၢ်ဘၣ်တၢ်သ့ ပသးဘၣ်ဖှီၣ်သ့ ကိးဂၤဒဲးလီၤနီၤ. ပှၤလၢအသးတဖှီၣ်ဘူးတအိၣ်ဘၣ်, ပှၤလၢအတသူၣ်တလီၤဘှံးသးလီၤသဘှါဘူးန့ၣ်တအိၣ်ဘၣ်ဘၣ်နီၤ. ပအိၣ်မူလၢဟီၣ်ခိၣ်ချၢဃံန့ၣ်နီၤ ပဘၣ်လဲၤခီဖျိ ဒ်ပမ့ၢ်ပှၤဟီၣ်ခိၣ်ဖိအသိးဘၣ်နီၤ ပဘၣ်လဲၤခီဖျိ ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်န့ၣ်အိၣ်ဝဲ, တၢ်သးဘၣ်ဖှီၣ်သ့ၣ်တဖၣ်နာ်က့အိၣ်, ခီဖျိလၢတဘျီဘျီန့ၣ် ခီဖျိလၢ ပတၢ်တလၢတပှဲၤဘၣ်အဃိ ပသးလီၤဘှံးလီၤတီၤသ့, ဒီးတဘျီဘျီန့ၣ် ခီဖျိလၢ တၢ်ဆူးတၢ်ဆါမၤတံာ်တာ်ပှၤ တုၤဒၣ်လဲာ်ပတူၢ်အီၤတန့ၢ် ပတူၢ်အီၤတသ့ဘၣ်, ဒီးခီဖျိလၢတၢ်မၤအၢမၤနးစ့ၢ်ကီး, ပမ့ၢ်ကွၢ်က့ၤ ခီဖျိလၢတၢ်ဆီၣ်သနံးပှၤလၢကျဲအကလုာ်ကလုာ်, ခဲအံၤခီဖျိလၢ ပကထံၣ်ဘၣ်လၢထံကီၢ်တၢ်ပၢတၢ်ပြးသ့ၣ်တဖၣ်တဘၣ်ဘျိးဘၣ်ဒါအဃိသတးန့ၣ် ပှၤအါဂၤအသူၣ်လီၤဘှံးသးလီၤဘှါ, သူၣ်လီၤဘှံးသးလီၤတီၤ, တနီၤနီၤဒၣ်လဲာ် အီၣ်မ့ၤတဘဲအီထံတဘဲန့ၣ် ကအိၣ်ဝဲ တနီၤနီၤဒၣ်လဲာ် စံၣ်လီၤသံကွံာ်သး မၤသံလီၤကွံာ်သးမ့ၢ်နီၤ. တၢ်သ့ၣ်တဖၣ်န့ၣ် ပဘၣ်လဲၤခီဖျိပဝဲဒၣ်သ့ၣ်တဖၣ် ကိးဂၤဒဲးလီၤ. ဒီးတနီၤနီၤန့ၣ် ခီဖျိလၢဟံၣ်ဃီ တၢ်တဘၣ်လီၢ်ဘၣ်စး ဖိသ့ၣ်တဖၣ် ဖိဒီးမိၢ်ပၢ်ဟံၣ်ဃီ တၢ်တဘၣ်လီၢ်ဘၣ်စး ဖိတဖၣ်လူၤဘၣ်အသး အိၣ်မူလၢတၢ်အိၣ်မူလၢ လီၤသးတမုာ်လၢမိၢ်ပၢ်သ့ၣ်တဖၣ်အဂီၢ်, အံၤတၢ်သ့ၣ်တဖၣ်န့ၣ် ပှၤအါဂၤဘၣ်လဲၤခီဖျိ ဒီးဘၣ်ကွၢ်ဆၢၣ်မဲာ်ဝဲဒၣ် ဂၤမံၤဂၤမံၤလီၤ. ဘၣ်ဆၣ်သနာ်က့ဒီး လၢတၢ်ဆီၣ်သနံးအကလုာ်ကလုာ်အဃိ, ဘၣ်ဆၣ်သနာ်က့ဒီး ပကသ့ၣ်ညါပဝဲလၢတၢ်ဆီၣ်သနံးတၢ်ကွၢ်ဆၢၣ်မဲာ်ဒ်အဃိသတးန့ၣ် ပှၤလၢအမၤစၢၤပှၤသ့, ပှၤလၢအဟ့ၣ်ပှၤတၢ်ဂံၢ်တၢ်ဘါသ့ မ့ၢ်ဒၣ်ထဲကစၢ်ခရံာ်တဂၤန့ၣ်လီၤ. ယိၤဟၣ် 16:13 အကတၢၢ်န့ၣ် လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ကစၢ်ခရံာ်နီၢ်ကစၢ်ဒၣ်ဝဲအုၣ်အသးလၢလၢပှဲၤပှဲၤလၢပဂီၢ်, လၢအဝဲဒၣ်မၤနၢၤကွံာ်တၢ်ခဲလၢာ်ခဲဆ့, လၢဟီၣ်ခိၣ်န့ၣ် ပကဘၣ်အဖှီၣ်လီၤန့ၣ် အဝဲတဲဆိပာ်စၢၤပှၤပံသးလီၤနီၤ. အဃိသတးန့ၣ်ဒီး တၢ်ဖှီၣ်တၢ်ယာ်ဒီး တၢ်သူၣ်လီၤဘှံးသးလီၤတီၤလၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤအံၤန့ၣ် ပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ထဲ ကစၢ်ခရံာ်တဂၤန့ၣ်လီၤ. မးသဲ 11:28 န့ၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. အဝဲအံၤကစၢ်ခရံာ်အနီၢ်ကစၢ်ဒၣ်ဝဲဟံးန့ၢ်ပှၤမူဒါလၢလၢပှဲၤပှဲၤ, ဒီးအဝဲကိးပှၤလၢပကဟဲဆူအအိၣ်လီၤ. ပတဲလၢမ့ၢ်ကၢၢ်န့ၣ် ပလီၤဘှံးလီၤတီၤ လၢပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်, ဘၣ်ဆၣ်သနာ်က့ဒီး ပမ့ၢ်ဆ့ၣ်နီၤအိၣ်လၢပလီၢ်, ဒီးပမ့ၢ်တဟဲလၢကစၢ်ခရံာ်အအိၣ်န့ၣ် ပတၢ်လီၤဘှံးလီၤတီၤဝဲန့ၣ် ဟါမၢ်တသ့ဘၣ်, ဟ့ၣ်ပှၤတၢ်သူၣ်ခုသးခုတသ့နီတဘျီဘၣ်. ပမ့ၢ်ဟဲဆူကစၢ်ခရံာ်အအိၣ်, ပမ့ၢ်တဲဘၣ်အီၤလၢပတၢ်ကီတၢ်ခဲ ပတၢ်လီၤဘှံးလီၤတီၤ ပမ့ၢ်ပာ်ထီၣ်လၢအလိၤန့ၣ်ဒီး အဝဲဒၣ်ကမၤစၢၤပှၤနီၤ. တမ့ၢ်လၢအဝဲဒၣ်စံးဝဲဒၣ်လၢ အဝဲဒၣ်ကဟ့ၣ်ပှၤ, အဝဲဒၣ်ယကဒုးအိၣ်ဘှံးသုလီၤနီၤ. တမ့ၢ်လၢအဝဲကဒုးအိၣ်ဘှံးပှၤလၢတၢ်သံဘၣ်မ့ၢ်နီၤ. တၢ်အိၣ်ဖှိၣ်ဖိတဂၤန့ၣ် အဝဲတဲဝဲဒၣ်ဒ်လဲၣ်, လံာ်စီဆှံတတီၤန့ၣ် တဲဝဲဒၣ်လၢ ပှၤလၢတၢ်ဘှံးအသးဝံတၢ်ယိးတၢ်ဃၢ ဟဲဆူယအိၣ် ယကဒုးအိၣ်ဘှံးသုဒီး တဲဒၣ်ပလဲၤတဘူၣ်ဘၣ်ဒီး ပမ့ၢ်လဲၤကစၢ်ယွၤကဒုးအိၣ်ဘှံးပှၤဖးထီလီၤ. အဝဲန့ၣ်ဟံးန့ၢ်ဝဲအခီပညီတမျိုးမ့ၢ်နီၤ, ဒီးမ့ၢ်ဒၣ်ကတဲလီၤနံၤတၢ်လီၤသၢနီၤ, တမ့ၢ်ဒ်န့ၣ်ဘၣ်နီၤ, ကစၢ်ယွၤကမၤစၢၤပှၤမ့ၢ်နီၤ. အဃိသတးန့ၣ်နီၤ ပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ အဝဲသးအိၣ်ပှၤ, ဒီးအဝဲစံးကဒီးဝဲဒၣ်လၢသးဟဲလၢကဟ့ၣ်ပှၤတၢ်မူအါအါကလဲာ်နီၤ, အဝဲဟဲလၢကဟ့ၣ်ပှၤတၢ်မူနီၤ. ပကထံၣ်ဘၣ်လၢ ၡၤမရံမုၣ်ဒီးကစၢ်ခရံာ် ဖဲအထံၣ်လိာ်အသးလၢထံပူၤ ယၤကိာ်အထံပူၤအဆၢကတီၢ်န့ၣ်နီၤ, ယိၤဟၣ် 4:13 ဒီးဆူညါန့ၣ် ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ကယဲၢ်ပှၤလၢအအီထံအံၤတဂၤလၢ်လၢ်န့ၣ် တၢ်ကသူကဒီးအသးလၢထံလီၤ. မ့မ့ၢ်ဖဲဒၣ်ပှၤလၢအအီထံလၢယဟ့ၣ်အီၤတဂၤတဂၤလၢ်လၢ်န့ၣ် တၢ်တသူလၢၤဘၣ်အသးလၢထံနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်လၢထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. ပိာ်မုၣ်န့ၣ်စံးဘၣ်အီၤ, ကစၢ်ဧၢ, ဒ်သိးတၢ်သုတသူယသးလၢထံဒီး, ဒ်သုတဟဲဒၢးထံဖဲအံၤတဂ့ၤဒီး ဟ့ၣ်ယၤလၢထံအဝဲန့ၣ်တက့ၢ်နီၤ. တၢ်မူလၢအမ့ၢ်ကစၢ်ယွၤအကလုၢ်ကထါဘၣ်နီၤ. အဝဲအံၤပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ, အဝဲဟဲဝဲဒၣ်လၢပိာ်မုၣ်ၡၤမရံမုၣ်တဂၤအံၤန့ၣ် အဝဲတၢ်အိၣ်မူတၢ်လဲၤခီဖျိန့ၣ် မ့ၢ်ပှၤတဂၤလၢပှၤအံးထံၣ်အံးထံၣ်ဆံးအီၤ, ဒီးမ့ၢ်ပှၤတဂၤလၢ အပှဲၤဒီးတၢ်သယုၢ်သညိဘၣ်နီၤ. အဝဲဒၣ်ဟးလၢပှၤဆိးပှၤကျါတဘူၣ်ဘၣ်, ခီဖျိလၢအဝဲမ့ၢ်ပိာ်မုၣ်တဂၤလၢ ပှၤပာ်အီၤလၢမ့ၢ်ပှၤတဂ့ၤတဝါဘၣ်အဃိသတးန့ၣ် အဝဲမ့ၢ်ဟဲဒၢးထံန့ၣ် ဘၣ်ဟဲဒၢးဝဲဒၣ်ထံလၢပှၤတဟဲနီတဂၤအဆၢကတီၢ်ကိးအဘျီဒဲး, ဘၣ်ဆၣ်ကစၢ်ခရံာ်နီၢ်ကစၢ်ဒၣ်ဝဲသူၣ်အိၣ်သးအိၣ်အီၤ, အဲၣ်ဒိးသူအီၤလၢကမၤအတၢ်ဖံးတၢ်မၤ ကတဲဘၣ်အီၤလၢဂ့ၢ်ကျိၤသ့ၣ်တဖၣ်အဃိသတးန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဟဲထံၣ်ဒီးအီၤ, ဒီးဟဲတဲဘၣ်အီၤလၢ ထံမူလၢယဟ့ၣ်နၤအံၤန့ၣ် နမ့ၢ်အီန့ၣ် လီၢ်ခံန့ၣ် တၢ်တသူနသးနီတဘျီလၢၤဘၣ်ဒီး အဝဲတူၢ်လိာ်ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ် ကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်အိၣ်မူလၢဟီၣ်ခိၣ်အံၤအဆၢကတီၢ်န့ၣ် အဝဲဟဲလီၤန့ၣ် အဝဲတဟဲလီၤအိၣ်မူလၢဟီၣ်ခိၣ်န့ၣ် ကလီကလီဘၣ်. အဝဲအိၣ်ဒီးအတၢ်ဖံးတၢ်မၤသ့ၣ်တဖၣ်လၢ အဝဲမၤဂ့ၤဘၣ်ဝဲဒၣ် ပှၤအါဂၤ, ဒီးတကးဘၣ် အဝဲဟဲလၢပှၤသူၣ်လီၤဘှံးသးလီၤတီၤသ့ၣ်တဖၣ်အဂီၢ်လီၤ. ဘၣ်မနုၤသးလဲၣ်န့ၣ် ပကထံၣ်ဘၣ် ကိးဂၤဒဲးလီၤ. ပမ့ၢ်ဖးလံာ်စီဆှံန့ၣ် အဝဲဒၣ်ဟးမၤဘျါက့ၤ ပှၤဆူးပှၤဆါမ့ၢ်ဂ့ၤ, ပှၤသူၣ်လီၤဘှံးသးလီၤတီၤမ့ၢ်ဂ့ၤ, ဒီးပှၤလၢပတဲလဲၣ် ပိာ်မုၣ်ဟးဂီၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲလဲၤအိၣ်သကိးဝဲဒၣ်နီၤ, အဝဲလဲၤကတိၤလိာ်ဝဲဒၣ်တၢ်ဒီးအီၤ, ဒီးမ့မ့ၢ်ပဝဲပှၤဟီၣ်ခိၣ်ဖိဒီးပှၤန့ၣ် တဆါစံၣ်လီၤကစၢ်ခရံာ်, ပတကွၢ်လိကစၢ်ခရံာ်ဖဲန့ၣ် ပဝဲန့ၣ်ပကွၢ်လိတၢ်လၢ ပအဲၣ်ဒိးကွၢ်လိလီၤမ့ၢ်နီၤ, အဲၣ်ဒိးတဲလၢ ကစၢ်ခရံာ်နီၢ်ကစၢ်ဒၣ်ဝဲ အတၢ်မၤဂ့ၤတၢ်သ့ၣ်တဖၣ်န့ၣ် မ့ၢ်တၢ်လၢအကဲထီၣ်မးဒိဂ့ၤတဲာ်ဘၣ်လၢပဂီၢ်ဒိၣ်မး လၢပှၤသူၣ်လီၤဘှံးသးလီၤဘှါသ့ၣ်တဖၣ်, ပှၤလၢဘၣ်တၢ်လဲၤကပာ်အီၤသ့ၣ်တဖၣ်မ့ၢ်နီၤ. အဃိသတးန့ၣ် ဝံယၡါယၤ 49:99 န့ၣ် ပှၤလၢအလီၤဘှါန့ၣ် ယွၤဟ့ၣ်လၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. အဃိသတးန့ၣ် ကစၢ်ခရံာ်အတၢ်ဟဲအံၤန့ၣ် အိၣ်ဒီးအတၢ်ပညိၣ်ကွၢ်စိ လၢဟဲဝဲဒၣ်လၢပှၤလၢသူၣ်လီၤဘှံးသးလီၤတီၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ဟဲဆူအအိၣ်န့ၣ်ဒီး အဝဲဒၣ်ကဟ့ၣ်ပှၤတၢ်မူလၢ အခီပညီန့ၣ် တၢ်မူလီၤထူလီၤယိာ်မ့ၢ်နီၤ, ကဟ့ၣ်ပှၤတၢ်မူလၢပတသးဝံၤလၢ ပတလီၤဘှံးလီၤတီၤလၢၤနီတဘျီဘၣ်န့ၣ်လီၤ. ဒီးတၢ်ခံဘီတဘီန့ၣ် ကစၢ်ခရံာ်ဟဲလီၤဝဲဒၣ်လၢပှၤလၢဘၣ်တၢ်ညိကွံာ်အီၤသ့ၣ်တဖၣ်အဂီၢ်န့ၣ်လီၤ. ကစၢ်ခရံာ်ဟဲလီၤဝဲလၢပှၤလၢအဘၣ်တၢ်ညိကွံာ်အီၤသ့ၣ်တဖၣ်န့ၣ်လီၤ. ပဝဲတဂၤဘၣ်တဂၤစုာ်စုာ်န့ၣ် ဘၣ်သ့ၣ်သ့ၣ် တဘျီဘျီပတၢ်အိၣ်မူန့ၣ် ပကခၣ်စးဘၣ်ဒ်သိးပှၤညိကွံာ်ပှၤ, တဘျီဘျီန့ၣ်ဒ်သိး ပှၤလဲၤကပာ်ကွံာ်ပှၤမ့ၢ်နီၤ, ပှၤထံၣ်အ့ၣ်ထံၣ်ဆံးပှၤဒီးပှၤပာ်ကပၤ ပှၤပာ်ပှၤလၢတၢ်ကပၤမ့ၢ်န့ၣ် န့ၣ်စ့ၢ်မ့ၢ် ပကခၣ်စးဘၣ်ကအိၣ်ဝဲဒၣ်ကိးဂၤဒဲးလီၤမ့ၢ်နီၤ, ပတၢ်လဲၤခီဖျိအပူၤန့ၣ်, ဒီးပကထံၣ်ဘၣ်လၢလံာ်လူၤကၣ် 19 အဆၢဖိ 1 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် စီၤစဃဲအဂ့ၢ်လီၤ. တၢ်လၢစီၤစဃဲန့ၣ် အဝဲမ့ၢ်ပှၤဃ့သွဲဖိတဂၤ, ဒ်အဝဲမ့ၢ်ပှၤဃ့သွဲဖိတဂၤအသိးန့ၣ် ပှၤယူဒၤဖိဒီးပှၤဖၤရံၤၡဲသ့ၣ်တဖၣ်န့ၣ် ပာ်အီၤဒ်အမ့ၢ်ပှၤတၢ်ဒဲးဘးဖိ, ဒီးပှၤညီတရ့အီၤဘၣ်, ပှၤတကနၣ်ဃုာ်အီၤဘၣ်, ပှၤတမၤတံၤမၤသကိးဒီးနီတဂၤဘၣ်. အဃိသတးန့ၣ် အဝဲကဲထီၣ်ဝဲဒၣ်ဒ်ပှၤဘၣ်တၢ်ညိကွံာ်အီၤတဂၤမ့ၢ်နီၤ, ဘၣ်အိၣ်သယုၢ်သညိဝဲထဲတဂၤဧိၤလီၤ. ပှၤတကနၣ်ဃုာ်အီၤဘၣ်နီၤ, ပှၤပာ်အီၤလၢအမ့ၢ်ပှၤဃ့သွဲအဃိသတး, ပှၤတၢ်ဒဲးဘးဖိအဃိသတး, ပှၤလဲၤကပာ်အီၤလီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်အတၢ်ဟဲအံၤန့ၣ် အဝဲဒၣ် ဟဲဝဲဒၣ် ဒီးဖဲကစၢ်ခရံာ်ဟဲဆၢကတီၢ်န့ၣ် အဝဲဒၣ်သးအိၣ်ဆၢထံၣ်ဘၣ်ဝဲကစၢ်ခရံာ်, ဒီးအဝဲလဲၤထီၣ်ဝဲဒၣ်လၢသိဝံၣ်ဒၢတထံးအခံ ဒီးဖဲန့ၣ် ကစၢ်ခရံာ်ထံၣ်အီၤမ့ၢ်နီၤ, ကစၢ်ခရံာ်ထံၣ်အီၤ ဒီးကစၢ်ခရံာ်တဲအီၤစံးလီၤနီၤ, ခဲမုၢ်ဆ့ၣ်န့ၣ် ယကလဲၤအိၣ်သကိးနၤလၢန့ၣ်ဟံၣ်နီၤ. ဖဲန့ၣ်န့ၣ် အဝဲသူၣ်ခုသးခုဒိၣ်မး, အသးန့ၣ်ခုပသ့တုၤဒၣ်လဲာ်, ပမ့ၢ်တဲလၢနၤနၤယၤယၤကျိာ်ဒီး ပသးခုတၢ်န့ၣ် ပတအဲၣ်ဒိးအီၣ်မ့ၤအီထံလၢၤဘၣ်နီၤ. တၢ်သူၣ်ခုသးခုန့ၣ် ပှဲၤလုာ်ကွံာ်အီၤ ခီဖျိလၢကစၢ်ခရံာ်ကလဲၤအိၣ်သကိးအဃိသတး ဘၣ်မနုၤအဃိသတးလဲၣ်န့ၣ် အဝဲမ့ၢ်ပှၤလၢအအိၣ်သယုၢ်သညိထဲတဂၤ မတၤမးတရ့အီၤလၢၤဘၣ်, မတၤမးတကနၣ်ဃုာ်အီၤဘၣ်မ့ၢ်နီၤ. ဖဲန့ၣ်န့ၣ် ကစၢ်ခရံာ်တဲအီၤလၢ ယကလဲၤအိၣ်သကိးနၤလၢန့ၣ်ဟံၣ်ဒီး အဝဲအိၣ်ဒီးတၢ်သူၣ်ခုသးခု ဒီးဖဲန့ၣ်ကစၢ်ခရံာ်ဟဲအိၣ်သကိးအီၤလၢအဟံၣ်, ဒီးအဝဲတဲပျးဝဲဒၣ်အတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, ဒီးအဝဲပီၢ်ယၢ်လီၤက့ၤအသးလၢအတၢ်ဂံၢ်စၢ်ဘါစၢ်ဖိသ့ၣ်တဖၣ်, အဝဲတဲပျးဝဲကစၢ်ခရံာ်တခါဘၣ်တခါဒီး ပာ်ဖျါထီၣ်ဝဲဒၣ် အတၢ်ဂံၢ်စၢ်ဘါစၢ်ဒီးပီၢ်ယၢ်လီၤက့ၤအသးလၢကစၢ်ခရံာ်မဲာ်ညါ, ဒီးကစၢ်ခရံာ်န့ၣ်တဲဘၣ်ဒ်လဲၣ်နီၤ, တၢ်အုၣ်က့ၤခီၣ်က့ၤတုၤလၢနဟံၣ်ပူၤလၢမုၢ်မဆါတနံၤအံၤလံနီၤ. အဃိသတးဒီးပနၢ်ပၢၢ်လၢစီၤစဃဲန့ၣ် သးခုဝဲဒၣ်ဒိၣ်မးန့ၣ်လီၤ. ပထံၣ်ဘၣ်လၢစီၤစဃဲန့ၣ်နီၤ လၢအတၢ်ရ့ဒီးကစၢ်ခရံာ်တဘျီညါအံၤ မ့မ့ၢ်ပှၤလၢအဘၣ်တၢ်ညိကွံာ်အီၤလၢအပှၤကလုာ်ဘၣ်ဆၣ် အဝဲဒိးန့ၢ်ဘၣ်ဝဲဒၣ်တၢ်မူအါအါကလဲာ်လၢကစၢ်ခရံာ်အအိၣ်န့ၣ်လီၤ. အဃိသတးန့ၣ်ဒီးကစၢ်ခရံာ်အတၢ်ဟဲအံၤ မ့ၢ်လၢပှၤဘၣ်တၢ်ညိကွံာ်အီၤသ့ၣ်တဖၣ်အဂီၢ်လီၤ. ပမ့ၢ်ကွၢ်ဖဲမးသဲဆၢဒိၣ် 9 ဆၢဖိ 1 ဒီးဆူညါ ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်ဖဲအဝဲဒၣ်ဟး မၤတၢ်သးခုကစီၣ်တဆီဘၣ်တဆီဒီး ဖဲအဝဲဒၣ်လဲၤဆ့ၣ်နီၤအိၣ်သကိးဝဲဒၣ် ပှၤဃ့သွဲစီၤမးသဲ ဖဲန့ၣ်အဆၢကတီၢ်န့ၣ်နီၤ ဒီးပှၤဃ့သွဲပှၤတၢ်ဒဲးဘးဖိသ့ၣ်တဖၣ်န့ၣ် ဟဲဆ့ၣ်နီၤအိၣ်သကိးဒီးအါကံလီၤ. ဖဲန့ၣ်အဝဲလဲၤဆ့ၣ်နီၤဝဲလၢအဝဲသ့ၣ်တဖၣ်အကျါ ဖဲန့ၣ်အခါန့ၣ်နီၤ တၢ်လၢပှၤဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ်န့ၣ် တဲတၢ်မုာ်တဲတၢ်ကဲနီၤ ပှၤသ့ၣ်တဖၣ်န့ၣ် တၢ်လၢဖၤရံၤၡဲန့ၣ် ပတဲလဲၣ် တၢ်သွၣ်ခိၣ်ဖူဝါအသးလီၤဘၣ်နီၤ အဝဲသ့ၣ် ဂ့ၤဒၣ်ပာ်မၤဂ့ၤဒၣ်အသးလၢအဖီခိၣ်လီၤ. အကိညါပူၤန့ၣ် လီၤဂာ်ဒ်တၢ်သွၣ်ခိၣ်လီၤဘၣ်နီၤ တၢ်လၢတၢ်သွၣ်ခိၣ်န့ၣ် လဲၤထံၣ်န့ၣ် နကွၢ်န့ၣ် ဖျါဃံလၤဒိၣ်မး ဘၣ်ဆၣ်အကိပူၤအိၣ်ထဲတၢ်နၢအုၣ်နၢသ့လီၤဘၣ်နီၤ အဃိသတးန့ၣ် ပမ့ၢ်အိၣ်ပကိးလီၤပသးလၢဖၤရံၤၡဲ ဖၤရံၤၡဲဘၣ်နီၤ ပှၤဖၤရံၤၡဲသ့ၣ်တဖၣ်န့ၣ် အဝဲထံၣ်ဝဲဒၣ် ဒီးအဝဲတဲဝဲဒၣ် အပျဲၢ်အဘီၣ်ဘၣ်နီၤ ကစၢ်ခရံာ်ပျဲၢ်ဘီၣ်န့ၣ် တဲဝဲဒၣ် ဘၣ်မနုၤအဃိလၢသုသရၣ် သုသရၣ်သ့ၣ်တဖၣ်န့ၣ် သုသရၣ်အံၤန့ၣ်န့ၣ် အီၣ်တၢ်ဒီးပှၤဃ့သွဲပှၤတၢ်ဒဲးဘးဖိလဲၣ်နီၤ. ဖဲန့ၣ်ဘီဒုဒ် ကစၢ်ခရံာ်နၢ်ဟူဒီးတဲဘၣ်အီၤဒ်အံၤနီၤ, ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် မၤကသံၣ်သရၣ်အလီၢ်တအိၣ်ဘၣ်, မ့ၢ်ထဲပှၤလၢအမၤတကဲဘၣ်တဖၣ်ဧိၤလီၤ. အဝဲတဲပျးဝဲဒၣ်လိၤလိၤလီၤနီၤ. အခီပညီန့ၣ် ပှၤလၢအအိၣ်ဆူၣ်န့ၣ် တလိၣ်ကသံၣ်သရၣ်ဘၣ်မ့ၢ်နီၤ. နမ့ၢ်အိၣ်ဆူၣ်အိၣ်ချ့ဒ်ဘၣ်လိၣ်ကသံၣ်သရၣ်နီၤ. မ်ပှၤလၢအအိၣ်တဆူၣ်အဃိသတးဒီးလိၣ်ဝဲဒၣ်ကသံၣ်သရၣ်လီၤနီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် မးသဲ 9:13 န့ၣ်နီၤ, ယဟဲကိးက့ၤပှၤအတီအလိၤတမ့ၢ်ဘၣ်, မ့ၢ်ပှၤတၢ်ဒဲးဘးဖိလီၤနီၤ. တနံၤညါအံၤ ကစၢ်ခရံာ်ဟဲလီၤဝဲဒၣ်လၢပဝဲဒၣ် ပှၤလၢအဘၣ်တၢ်ညိကွံာ်အီၤသ့ၣ်တဖၣ်အဂီၢ်, ပှၤလၢအဘၣ်တၢ်လဲၤကပာ်အီၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးပမ့ၢ်ကွၢ်က့ၤမုၢ်မဆါတနံၤညါအံၤ ပဝဲဒၣ်ပတၢ်အိၣ်မူနီၤ, ပဟဲအိၣ်မူလၢဟီၣ်ခိၣ်ချၢဃံအံၤနီၤ, မ့ၢ်ယမၤတၢ်တမံၤမံၤလံဧါနီၤ, ယမၤဒ်ကစၢ်ခရံာ်မၤပျးယၤအသိးကစီဒီဧါနီၤ. ပဝဲန့ၣ် ပဟဲအိၣ်မူလၢဟီၣ်ခိၣ်ချၢန့ၣ် ပတၢ်န့ၣ် ပျီပျီနီၤ, ပတၢ်န့ၣ်ထီဒါလိာ်သးဒီးကစၢ်ခရံာ်အတၢ်မၤခဲလၢာ်လီၤ. ပဝဲန့ၣ်ပှၤဟီၣ်ခိၣ်ဖိမ့ၢ်နီၤ, အါတက့ၢ် ပတၢ်လဲၤခီဖျိမ့ၢ်နီၤ, ယနီၢ်ကစၢ်ဒၣ်ဝဲတၢ်လဲၤခီဖျိနာ်က့အိၣ် ပတဂၢၢ်ဘၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ်ပကွၢ်မဲာ်တၢ်လၢပှၤကညီမ့ၢ်နီၤ, ပကွၢ်လၢပှၤကညီလီၤ. ပမ့ၢ်ဟးအိၣ်သကိးပှၤကညီစ့ၢ် ပအဲၣ်ဒိးဟးအိၣ်သကိးထဲပှၤလၢ အကဲဒိၣ်ကဲပှၤ, ဒ်န့ၣ်စ့ၢ်မ့ၢ် ပှၤလၢအဖှီၣ်အဖိယၤ ပတအဲၣ်ဒိးလဲၤဘၣ်, တၢ်ဒ်န့ၣ်သ့ၣ်တဖၣ်မၤအသးလီၤနီၤ. ပခီဖျိဘူးဒီးပထံၣ်ဘူးအီၤ ပသ့ၣ်ညါမ့ၢ်နီၤ, ပတၢ်န့ၣ်အိၣ်ထဲအဆၢက့ၤဘဲလိာ်အသးဒီး ကစၢ်ခရံာ်လီၤ. ကစၢ်ခရံာ်အီၤတမ့ၢ်ဒ်န့ၣ်ဘၣ်. ပှၤလၢဂံၢ်စၢ်ဘါစၢ် ပှၤလၢဘၣ်တၢ်ညိကွံာ်အီၤန့ၣ် အဝဲဒၣ်မ့ၢ်ပှၤတဂၤလၢ လဲၤအိၣ်သကိးဝဲ ဟ့ၣ်ဂံၢ်ဟ့ၣ်ဘါဝဲ. အဃိသတးန့ၣ်နီၤ မ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး, ဒီးဒုးသ့ၣ်နီၣ်စ့ၢ်ကီးယနီၢ်ကစၢ်ဒၣ်ဝဲလီၤ. ဒီးကစၢ်ခရံာ်အတၢ်ဟဲအိၣ်မူ, အတၢ်ဟဲလီၤလၢဟီၣ်ခိၣ်, အတၢ်ဟ့ၣ်န့ၢ်ပှၤဒိဂ့ၤတ့ၢ်ဘၣ်သ့ၣ်တဖၣ်အံၤန့ၣ်နီၤ ကမ့ၢ်ဝဲဒၣ်တၢ်မၤလိလၢပဂီၢ်, ဒီးမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ, ပကမ့ၢ်ပှၤသ့ၣ်တဖၣ်လၢ ဒ်ကစၢ်ခရံာ်မၤအိၣ်မူပျၢ်ပှၤအသိး, ပကမ့ၢ်ပှၤသ့ၣ်တဖၣ်လၢ သုတလဲၤကပာ်ကွံာ် ပှၤဂံၢ်စၢ်ဘါစၢ်သ့ၣ်တဖၣ်တဂ့ၤနီၤ, ပသုတထံၣ်တၢ်လၢပနီၢ်ကစၢ်ဒၣ်ပဝဲပတၢ်ထံၣ်တဂ့ၤ, မ့မ့ၢ်တခီ ပကထံၣ်တၢ်ဒ်ကစၢ်ခရံာ်တၢ်ထံၣ်အသိး, မ့မ့ၢ်ပှၤဟီၣ်ခိၣ်ဖိတၢ်ထံၣ်န့ၣ်အိၣ်ထဲလီၤ. ပတဲဒ်လဲၣ်, ပှၤသးပှၢ်တဲဝဲဒၣ် ပှၤဒိၣ်သံပှၤဖှီၣ်လဲၤရိ, ပှၤဖှီၣ်သံပှၤဒိၣ်ကွၢ်စိဒီး, အခီပညီန့ၣ် ပသ့ၣ်ညါလီၤနီၤ, ပှၤသးပှၢ်ဆၢဒုးသ့ၣ်ညါ, ဘၣ်ဆၣ်အဖိသၣ်ဆၢတသ့ၣ်ညါဘၣ်. အါတက့ၢ်န့ၣ် ပမ့ၢ်အဲၣ်ဒိးတဲလိၤလိၤန့ၣ်နီၤ, ပှၤထူးပှၤတီၤတဂၤသံလံဆိဒီး ပှၤလဲၤပသ့ဒီဒူၣ်လီၤ, အါကံလီၤ, ဒီဝ့ၢ်လီၤလီၤ, နမ့ၢ်ဘၣ်တဲတၢ်ကတိၤလၢာ်, ဘၣ်ဆၣ်တုၤပှၤဖှီၣ်ဖိယာ်ဖိတဂၤ အမဲာ်ဘံၣ်လီၤန့ၣ် မတၤမးတလဲၤဘၣ်မ့ၢ်နီၤ. ပှၤဟီၣ်ခိၣ်ဖိန့ၣ် ကွၢ်တၢ်ဒ်န့ၣ်မ့ၢ်နီၤ, အကဲထီၣ်ဝဲဒၣ် တၢ်လၢအထီဒါလိာ်သးဒီးကစၢ်ခရံာ် အဝဲဟဲအိၣ်မူပျၢ်ပှၤန့ၣ် တဆါစံးလီၤ. အဃိသတးဒီးမ့ၢ်တၢ်လၢ ပဒုးသ့ၣ်နီၣ်ထီၣ်က့ၤလိာ်ပသး ပသုတမ့ၢ်ပှၤဒ်န့ၣ်သ့ၣ်တဖၣ်တဂ့ၤမ့ၢ်နီၤ. ဒီးတၢ်သၢဘီတဘီဒီးအကတၢၢ်န့ၣ် ကစၢ်ခရံာ်ဟဲလၢပှၤတၢ်ဒဲးဘးဖိနၤယၤအဂီၢ်န့ၣ်လီၤ. ကစၢ်ခရံာ်ဟဲလၢပှၤတၢ်ဒဲးဘးဖိနၤယၤအဂီၢ်န့ၣ်လီၤ. တၢ်လၢပှၤတၢ်ဒဲးဘးဖိန့ၣ်နီၤ ယမ့ၢ်သံကွၢ်ဝဲဒၣ် Sunday school ဖိသ့ၣ်တဖၣ်န့ၣ် အဝဲသ့ၣ် တၢ်လၢပှၤတၢ်ဒဲးဘးဖိန့ၣ် ပှၤဒ်လဲၣ်နီၤ, အဝဲတဲပျးနၤအကလုာ်ကလုာ်လီၤ. ဖိသၣ်ဆၢန့ၣ် အတၢ်ဟဲထီၣ်အကလုာ်ကလုာ်လီၤ. ပှၤလၢဟးမၤသံတၢ်, ပှၤလၢအဟးအီၣ်ကဘျံးအီၣ်ကဘျၣ်, ပှၤလၢဟးလီအီၣ်တၢ်, ပှၤလၢ အအိၣ်မူလၢ တၢ်တဘၣ်ကစၢ်ယွၤအသး, အဝဲသ့ၣ်တဖၣ်ဟ့ၣ်ထီၣ်အတၢ်စံးဆၢတဂၤတမံၤတဂၤတမံၤမ့ၢ်နီၤ. အဃိသတးန့ၣ်နီၤ ပကထံၣ်ဘၣ်ဝဲဒၣ် လၢလံာ်စီဆှံအပူၤ လၢယိၤဟၣ် 8 အဆၢဖိ 1 အပူၤန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်တဂၤလၢအမၤတၢ်ဒဲးဘး အအဲၣ်ဘၢတၢ်မ့ၢ်နီၤ, အမၤတၢ်ဒဲးဘး ဘၣ်တၢ်ထံၣ်န့ၢ်အီၤလၢအမၤတၢ်ဒဲးဘးအဖၢမုၢ်မ့ၢ်နီၤ. အခီပညီန့ၣ် လဲၤလၢကျဲဒီးကထံၣ်ဝဲဒၣ်အဖၢမုၢ်လီၤမ့ၢ်နီၤ. ဒီးဖဲန့ၣ်န့ၣ်နီၤ ပှၤဖီၣ်အီၤ ဒီးဘၣ်တၢ်ဟဲဆှၢအီၤဆူကစၢ်ခရံာ်အအိၣ် ဒ်သိးကစၢ်ခရံာ်ကစံၣ်ညီၣ်အဂီၢ်န့ၣ်လီၤ. ဒီးနီၢ်နီၢ်တခီန့ၣ် ပိာ်မုၣ်အဝဲအံၤန့ၣ် ပှၤယူဒၤဖိတဖၣ်န့ၣ် လ့ပစီဝဲဒၣ်ကစၢ်ခရံာ်ဒ်သိး ကပာ်တၢ်ကမၣ်လၢအလိၤ, ကစၢ်ခရံာ်န့ၣ် သ့ၣ်ညါပာ်စၢၤဝဲဒၣ်အဝဲသ့ၣ်တဖၣ်အတၢ်ကူၣ်ဒီးအတၢ်ပာ်သူၣ်ပာ်သးခဲလၢာ်လီၤ. ပှၤယူဒၤဖိတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ကစၢ်ခရံာ်သ့ၣ်ညါပာ်စၢၤ, ဒီးဖဲန့ၣ်န့ၣ် ကစၢ်ခရံာ်တတဲတၢ်နီတမံၤဘၣ်. ဟဲဝဲဒၣ်ဒ်သိးကစၢ်ခရံာ်ကစံၣ်ညီၣ်, အဲၣ်ဒိးဝဲလၢကစၢ်ခရံာ်ကစံၣ်ညီၣ်မ့ၢ်နီၤ. ဒီးကစၢ်ခရံာ်န့ၣ်တတဲတၢ်နီတမံၤဘၣ်. ဒီးကစၢ်ခရံာ်န့ၣ်တဲဘၣ်အဝဲသ့ၣ်ဒ်လဲၣ်, ပှၤလၢအသုကျါလၢအဆိကမိၣ်လီၤအသးလၢအတၢ်ဒဲးဘးတအိၣ်နီတဂၤဂၤန့ၣ် ဟံးန့ၢ်လၢာ်ဒီးကွံာ်ပိာ်မုၣ်လၢလၢာ်တက့ၢ်. အခီပညီလၢသုကျါန့ၣ် သုမ့ၢ်သ့ၣ်ညါလီၤသုသးလၢ သုမ့ၢ်စံးလီၤသုသးလၢယလၢယပှဲၤလီၤ, ယတၢ်ဒဲးဘးတအိၣ်ဘၣ်, ယတမၤတၢ်ကမၣ်တၢ်နီတမံၤနီတဘျီဘၣ်, ဟံးထီၣ်လၢာ်ဒီးကွံာ်ပိာ်မုၣ်တဂၤအံၤနီၤ. ဖဲန့ၣ်ဝံၤဒ်န့ၣ် ပှၤဂၤဆှၢန့ၣ်ဘှ့ၣ်တူၢ်မတၤမး ဟံးထီၣ်လၢာ်ဒီးမတၤမးတကွံာ်ပိာ်မုၣ်တဘူၣ်နီတဂၤလၢၤဘၣ်, ဒီးဟးထီၣ်က့ၤဝဲတဂၤတဂၤန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါလီၤက့ၤအသးလၢ အမ့ၢ်ပှၤတၢ်ဒဲးဘးဖိ, မ့ၢ်ပှၤဂံၢ်စၢ်ဘါစၢ်တလၢတပှဲၤဒီး ဟးထီၣ်ကွံာ်ဝဲဒၣ်ဒီးတကွံာ်သံလၢပိာ်မုၣ်အံၤဘၣ်နီၤ. ဖဲန့ၣ်ကစၢ်ခရံာ်နာ်က့န့ၣ် အဝဲတဲဝဲဒၣ်ပိာ်မုၣ်တဂၤအံၤဒ်လဲၣ်နီၤ, ယဲဒၣ်အံၤ ယတစံၣ်ညီၣ်နၤဘၣ် က့ၤ ဒီးမၤလၢာ်တၢ်ဒဲးဘးတဂ့ၤနီၤ. ကစၢ်ခရံာ် ဟ့ၣ်ပှၤဒိးတဲာ်လၢအဂ့ၤ, ကစၢ်ခရံာ် ကဲထီၣ်ဒိးတဲာ်ဒိးထီၣ်ထီလၢပဂီၢ်ဒိၣ်မး, ပနၢ်ပၢၢ်သ့ကိးဂၤဒဲးလၢကစၢ်ခရံာ် အတၢ်ဟဲဆူဟီၣ်ခိၣ်န့ၣ် မ့ၢ်ဒ်သိးကဟ့ၣ်ပှၤတၢ်မူအါအါကလဲာ်, အဝဲတဟဲဟ့ၣ်ပှၤတၢ်သံဘၣ်နီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် မ့ၢ်ဟဲဆူပအိၣ်န့ၣ် ဟဲထဲ မ့ၢ်သးကမၤသံနၤဟီ မ့ၢ်သးကမၤနၤဒ်လဲၣ်တသ့ၣ်ညါနီၤ, ဟ့ၣ်နၤတၢ်ကီတၢ်ခဲလီၤမ့ၢ်နီၤ. ဘၣ်ဆၣ်ကစၢ်ခရံာ်ဟဲဆူပအိၣ်န့ၣ် ဟဲဟ့ၣ်ပှၤတၢ်မူအါအါကလဲာ်နီၤ, မၤထူၣ်ဖျဲးက့ၤပှၤလၢအဘၣ်ဖှီၣ်ဘၣ်ယာ်သ့ၣ်တဖၣ်, မၤထူၣ်ဖျဲးက့ၤပှၤလၢသူၣ်လီၤဘှံးသးလီၤတီၤသ့ၣ်တဖၣ်, မၤမုာ်က့ၤပှၤလၢအသူၣ်လီၤဘှံးသးလီၤတီၤသ့ၣ်တဖၣ်နီၤ. အဃိသတး လူၤကၣ် 19:10 န့ၣ် ကစၢ်ခရံာ်စံးဝဲဒ်အံၤ, ပှၤကညီဖိခွါအံၤဟဲလီၤဒ်သိးအကဃုဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်န့ၣ်လီၤ. ပှၤလၢအဟါမၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ပှၤလၢအဟါမၢ်သ့ၣ်တဖၣ်န့ၣ် မ့ၢ်မတၤလဲၣ်. ပမ့ၢ်သံကွၢ်န့ၣ် ပှၤကတဲဝဲတဂၤတမျိုးလီၤနီၤ. ဖိသၣ်ဆၢန့ၣ် ပှၤလၢအဟါမၢ်န့ၣ် မ့ၢ်ပှၤလၢအအိၣ်မူလူၤဖဲအသး တဒိကနၣ်ကစၢ်ယွၤကလုၢ်ကထါ ဒီးလဲၤဒ်တၢ်ဘၣ်အသး အန့ၣ်ပှၤဟါမၢ်လီၤ. ဒီးပှၤလၢ အိၣ်တၢ်အီၣ်တၢ်သူကသံၣ်ကသီ ပှၤလၢမၤတၢ်ဒဲးဘးအကလုာ်ကလုာ်မ့ၢ်နီၤ. တၢ်ဒဲးဘးန့ၣ် နမၤသ့အကလုာ်ကလုာ်လီၤ. တမ့ၢ်ထဲ နလဲၤမၤကမၣ်ပှၤပိာ်မုၣ်တဂၤမးတၢ်ဒဲးဘးဘၣ်. လၢနနီၢ်ကစၢ်ဒၣ်နဲနအိၣ်လၢနသးပူၤဒၣ်လဲာ် တၢ်ကူၣ်အၢမ့ၢ်ဟဲထီၣ်လၢနပူၤန့ၣ် အန့ၣ်တၢ်ဒဲးဘးလီၤ. နကွၢ်ပှၤတဂၤမ့ၢ်တလိၤလၢတၢ်ဒဲးဘးလီၤ. ခဲလၢာ်ခဲဆ့လီၤမ့ၢ်နီၤ. ယအဲၣ်ဒိးတဲဒ်န့ၣ်မ့ၢ်နီၤ. အဃိသတးန့ၣ် စီၤပီလူးစံးဝဲဒၣ် ကစၢ်ခရံာ်ဟဲလီၤဆူဟီၣ်ခိၣ်အံၤ ဒ်သိးကအုၣ်က့ၤခီၣ်က့ၤပှၤတၢ်ဒဲးဘးဖိလၢယမ့ၢ်အဒိၣ်ကတၢၢ်လီၤ. လၢပှၤတၢ်ဒဲးဘးခဲလၢာ်အကျါန့ၣ် ယၤအဒိၣ်ကတၢၢ်လီၤ. စီၤပီလူးတဲဝဲဒၣ် တဂီၤညါအံၤစ့ၢ်ကီး ယဲနာ်က့အဒိၣ်ကတၢၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ယမ့ၢ်ဟီၣ်ခိၣ်ဒီး ပတဲလဲၣ် ပဂံၢ်စၢ်ဘါစၢ် ပမၤကမၣ်ဘၣ်တၢ်သ့ကိးဂၤဒဲးလီၤ. ကစၢ်ယွၤအကလုၢ်ကထါစံးဝဲဒၣ်ဒ်လဲၣ်. ပှၤလၢအကွၢ်ပိာ်မုၣ်ဒီးအသးကတၢၢ်ဝဲန့ၣ် မ့ၢ်ပှၤလၢအအဲၣ်ဘၢတၢ်. အခီပညီန့ၣ် နမၤတၢ်ကမၣ်တဘၢနီတခါလၢၤဘၣ်. နမဲာ်ချံခံခီဒီးမၤတၢ်ဒဲးဘးကိးမုၢ်နံၤလီၤ. နမ့ၢ်ဟးကွၢ်ပှၤတလိၤလၢအန့ၣ်နတၢ်ဒဲးဘးလီၤ. နကွၢ်ပှၤ နကွၢ်ပိာ်မုၣ် နသးကတၢၢ် ဒ်သိးလံာ်စီဆှံတဲဝဲဒၣ်မ့ၢ်နီၤ. ဒ်န့ၣ်လၢတၢ်ဒဲးဘးလီၤ. ဒ်န့ၣ်စ့ၢ်မ့ၢ်နီၤ. အဃိသတးမဲာ်ချံန့ၣ်မၤတၢ်ဒဲးဘးသ့, ခီၣ်န့ၣ်မၤတၢ်ဒဲးဘးသ့, စု သး ပမၤတၢ်ဒဲးဘးသ့ခဲလၢာ်လီၤ. ပသုတဆိကမိၣ်လီၤပသးလၢပမ့ၢ်ပှၤအလၢအပှဲၤတဂ့ၤနီၤ, ပမ့ၢ်ဒၣ်ပှၤဂံၢ်စၢ်ဘါစၢ်လီၤ. ဒီးပကထံၣ်ဘၣ်လၢ ကစၢ်ခရံာ်အတၢ်ဟဲလီၤဆူဟီၣ်ခိၣ်အံၤန့ၣ် လၢအဝဲအဂီၢ်ဒုးမ့ၢ်တၢ်သးမံ လၢအမၤဝဲဒၣ်ဖဲအဘၣ်ပၢ်အသး မၤဝဲအဂ့ၤကတၢၢ်လီၤ. မ့မ့ၢ်ဝဲနၤယၤသ့ၣ်တဖၣ်န့ၣ် ဖဲပမၤတၢ်ဖဲတၢ်ဘၣ်ပသး ဒီးပမၤတၢ်တဖၣ်န့ၣ် မ့ၢ်ထဲအထီဒါလိာ်သးဒီးကစၢ်ခရံာ်အတၢ်မၤသ့ၣ်တဖၣ်န့ၣ်လီၤ. အဃိသတးအဝဲအံၤမ့ၢ်တၢ်မၤလိ, ဒီးပမ့ၢ်က့ၤထိၣ်သတြီၤခံကွၢ်စီကွၢ်က့ၤ ပတၢ်အိၣ်မူလၢမုၢ်မဆါတနံၤညါအံၤစ့ၢ်ကီးနီၤ, ကစၢ်ခရံာ်နီၢ်ကစၢ်ဒၣ်ဝဲဟ့ၣ်ပှၤဒိတ့ၢ်လၢအဂ့ၤ ပဝဲဒၣ်အီၤန့ၣ် ပမ့ၢ်ပှၤဟီၣ်ခိၣ်ဖိနီၤ, ပမ့ၢ်တဲန့ၣ် ပမၤနၢၤဒၣ်တၢ်လၢပမ့ၢ်ပှၤဟီၣ်ခိၣ်ဖိလီၤ. ဘၣ်ဆၣ် ပကတဲလၢ ယကဘှီက့ၤယသးန့ၣ်တအိၣ်ဘၣ်. အါတက့ၢ်ပမၤနၢၤတၢ်တၢ်ကတိၤတဖျၢၣ်လၢယမ့ၢ်ဟီၣ်ခိၣ်ဖိ, အနီၢ်ကီၢ်န့ၣ် တဘၣ်မ့ၢ်ဒ်န့ၣ်ဘၣ်. ဒ်ကစၢ်ခရံာ်ဟ့ၣ်ပှၤဒိတ့ၢ်လၢအဂ့ၤအသိးန့ၣ် ပဝဲဟီၣ်ခိၣ်ဖိသ့ၣ်တဖၣ်မ့ၢ်နီၤ, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တၢ်မ့ၢ်တခါခါန့ၣ် ပအဲၣ်ဒိးစံၣ်ညီၣ်တၢ်, ပအဲၣ်ဒိးဟ့ၣ်တၢ်စံၣ်ညီၣ်, ပအဲၣ်ဒိးပာ်ဒ့ၣ်ပာ်ကမၣ်တၢ်. တၢ်ပာ်ဒ့ၣ်ပာ်ကမၣ်အီၤန့ၣ် ဟဲလၢနီၢ်အံၤစၢၤတၢ်ကဒဲကအိၣ်ပာ်ဒ့ၣ်ပာ်ကမၣ်ဆူဒီး ဒ်န့ၣ်စ့ၢ် ပအဲၣ်ဒိးပာ်ဒ့ၣ်ပာ်ကမၣ်တၢ်. ဘၣ်ဆၣ်သနာ်က့ဒီး တချုးလၢပမ့ၢ်ဟ့ၣ်တၢ်စံၣ်ညီၣ်ဂ့ၤဂ့ၤ ပမ့ၢ်တခါခါအံၤန့ၣ် ပကသ့ၣ်နီၣ်ထီၣ်ဝဲဒၣ်ကစၢ်ခရံာ် ဒီးပိာ်မုၣ်ဟးဂီၤတဂၤအံၤ အတၢ်ဘၣ်ထွဲလိာ်သး, အတၢ်ကတိၤလိာ်သးတၢ်, ဒီးပကသ့ၣ်နီၣ်ထီၣ်နီၤ. ယဲယစံးဘျုးကစၢ်ယွၤလီၤ. တၢ်တခါဂ့ၤတခါဂ့ၤဒ်လဲၣ်ဂ့ၤသနာ်က့န့ၣ် တဘျီတခီၣ်နီၤ ပမၤကမၣ်တၢ်သ့လီၤနီၤ. ဘၣ်ဆၣ်သနာ်က့ဒီး အန့ၣ် ယသ့ၣ်နီၣ်ထီၣ်ဝဲဒၣ် ကစၢ်ခရံာ်အတၢ်ကတိၤလၢပိာ်မုၣ်ဟးဂီၤအံၤမ့ၢ်နီၤ. အခီပညီန့ၣ် ယအဲၣ်ဒိးတဲလၢကစၢ်ခရံာ်အဝဲန့ၣ်မ့ၢ်နီၤ, အဝဲဒၣ်ပိာ်မုၣ်ဟးဂီၤတဂၤန့ၣ် အဝဲတစံၣ်ညီၣ်ဝဲဒၣ်ဘၣ်. မ့မ့ၢ်တခီန့ၣ် အဝဲပျဲက့ၤဝဲဒီး လၢတၢ်သူၣ်ခုသးခုအပူၤလီၤ. တမၤတစံၣ်ညီၣ်ဝဲဘၣ်မ့ၢ်နီၤ, တစံၣ်ညီၣ်ဝဲဘၣ်, ဒီးအဝဲတဲဝဲဒၣ်ဒ်လဲၣ်, သုမ့ၢ်သ့ၣ်ညါလီၤသုသး, သုမ့ၢ်စံးလီၤသုသးလၢသုလၢသုပှဲၤန့ၣ် စံၣ်ညီၣ်. အံၤတၢ်ကတိၤတဘီန့ၣ် မၤဆါ မၤတမုာ်ဘၣ် ယသူၣ်သး ကဲထီၣ်တၢ်မၤလိလၢယဂီၢ်မ့ၢ်နီၤ. အဃိသတးန့ၣ် တၢ်လၢယၤန့ၣ် ယမ့ၢ်အဲၣ်ဒိးတဲတစဲးန့ၣ်, ယၤန့ၣ် ပှၤတဂၤတဂၤအတၢ်ဂံၢ်စၢ်ဘါစၢ်မ့ၢ်အိၣ်နာ်က့န့ၣ် ယဖဲဘၢဃာ်လီၤ. ယတတဲဘၣ် တတဲဘၣ်အိၣ်ဘၣ်ဒ်န့ၣ်လီၤ. လၢသး ယမ့ၢ်အိၣ် ယဟးနၢ်ဟူမ့ၢ်နီၤ, ယဟးနၢ်ဟူပှၤတဲဝဲဒၣ်ပှၤဂ့ၢ်မ့ၢ် ပှၤဟးတဲပှၤအတၢ်ဂံၢ်စၢ်ဘါစၢ်တဂၤတဂၤဘီန့ၣ် လၢယသးပူၤန့ၣ်မ့ၢ်နီၤ, တဲတဂ့ၤလိာ်အကစၢ်ဒီးအတၢ်လီၤ. ယသးပူၤန့ၣ်အိၣ်ဒ်န့ၣ်မ့ၢ်နီၤ, ယအိၣ်ဒၣ်ဒ်န့ၣ်လီၤ. ယဖၢဘၢဒၣ်လီၤ. ယတတဲ ပှၤတဂၤန့ၣ် အဂ့ၤဂ့ၤအအၢန့ၣ် ယတတဲဘၣ်, လိၣ်ဝဲယတတဲဘၣ်. ဘၣ်ဆၣ်ပှၤတဂၤလၢအမ့ၢ်ဟဲထီၣ်ဘၣ်ယၤမ့ၢ်နီၤ, အမ့ၢ်ဟဲခွဲးထီၣ်ယၤ မ့ၢ်ဟဲတဲယၤဒ်န့ၣ်ဒ်န့ၣ်ဘၣ်, အတၢ်အၢတဆၢန့ၣ် ယဖျီထီၣ်ဝဲဒၣ်ခဲလၢာ်ခဲဆ့, ဒ်န့ၣ်စ့ၢ်မ့ၢ်, ယၤန့ၣ်ဒ်န့ၣ်စ့ၢ်, ယတတဲအိၣ်တတဲဘၣ် ယဖၢဘၢလီၤ. ဘၣ်မနုၤအဃိ ပှၤကညီန့ၣ်တလၢတပှဲၤဘၣ်, အတၢ်ဂံၢ်စၢ်ဘါစၢ်အိၣ်ကိးဂၤဒဲးလီၤ. စးထီၣ်လၢအပျဲၢ်လၢအဆံးကတၢၢ်န့ၣ် တုၤလၢအဒိၣ်ကတၢၢ်, နဆိကမိၣ်သရၣ်ဒိၣ်သမါထီအတၢ်ဂံၢ်စၢ်ဘါစၢ်တအိၣ်, တၢ်ပှၤဟီၣ်ခိၣ်ဖိလီၤန့ၣ် အိၣ်ခဲလၢာ်လီၤ. နကွၢ်လၢအချၢ အပူၤန့ၣ်အိၣ်ဒ်လဲၣ်န့ၣ် အိၣ်ခဲလၢာ်လီၤ. တမ့ၢ်လၢယတဲ ပှၤဝဲန့ၣ် ပှၤဝဲယတတဲယသရၣ်ဒိၣ်ဘၣ်, တမ့ၢ်ဒ်န့ၣ်ဘၣ်. ယတဲပှၤကိးဂၤဒဲးလီၤ. ယၤနာ်က့အိၣ်, ဟဲတဲယၤတဂ့ၤ, နမ့ၢ်ဟဲတဲယၤ ယဟးခွဲးထီၣ်ခဲလၢာ်ခဲဆ့လီၤ. ယၤန့ၣ်ယစ့အိၣ်ဒ်န့ၣ်, ပှၤမ့ၢ်တတဲယၤဆိ ယတတဲတၢ်မနုၤမးဘၣ်. တၢ်ဂံၢ်စၢ်ဘါစၢ်အိၣ်ဒ်လဲၣ်လဲၣ် ယနၢ်ဟူပှၤတဲ ပှၤဝဲန့ၣ်အဂ့ၢ်ဒ်အံၤလီၤ, အဝဲန့ၣ်အဂ့ၢ်ဒ်အံၤလီၤ, ယနၢ်ဟူထီဘိ. ဘၣ်ဆၣ်နာ်က့န့ၣ် ယတတဲဘၣ်. ဘၣ်မနုၤအဃိလဲၣ်, နတဲမးနတလၢပှဲၤ နလဲၤတဲတၢ်မနုၤအခီပညီအိၣ်လဲၣ်, ကဲထီၣ်တၢ်ဒဲးဘးလၢနဂီၢ်မး. တဲတဂ့ၤ, အကစၢ်ဒီးအတၢ်လီၤ. ယဲန့ၣ်ယခးယူၣ်ကဲအိၣ်ဒ်န့ၣ်တစး, ဒီးယသ့ၣ်နီၣ်ထီၣ်ထီဘိလၢကစၢ်ခရံာ်တဲဝဲဒၣ်, သုမ့ၢ်စံးလီၤသုသးလၢသုလၢသုပှဲၤန့ၣ်မး, ဟ့ၣ်စၢ်အီၤတၢ်စံၣ်ညီၣ် ဒ်န့ၣ်စ့ၢ်မ့ၢ်နီၤ. တၢ်ဝဲန့ၣ်ဟဲဝးနုာ်လၢယနၢ်အပူၤထီဘိတဘိယူၢ်ဃီ, အဃိသတးဒီး ယအဲၣ်ဒိးတဲဖျါထီၣ်လၢ ကစၢ်ခရံာ်အတၢ်ဟ့ၣ်ပှၤဒိၣ်တဲာ်လၢအဂ့ၤလၢဟဲလီၤလၢဟီၣ်ခိၣ်အံၤနီၤ. ဒီးတၢ်ဒဲးဘးသ့ၣ်တဖၣ်န့ၣ် ပမ့ၢ်က့ၤကွၢ်လၢကတိၤဒိ 6 အဆၢဖိ 16 ဖဲန့ၣ် ပကထံၣ်ဘၣ်လီၤနီၤ. တၢ်ဃုမံၤယွၤအသးဟ့အီၤ, နွံမံၤယွၤအသးဘၣ်အၢအီၤန့ၣ် အိၣ်ဝဲဒၣ်ဖဲန့ၣ်, ပှၤမဲာ်အိၣ်ထီၣ်ထီဧါ, ပှၤပျ့ၤကတိၤတၢ်ကဘျံးကဘျၣ် တၢ်သ့ၣ်တဖၣ်န့ၣ် အဝဲမ့ၢ်စ့ၢ်ကီး တၢ်ဒဲးဘးလီၤ. ပှၤခီၣ်လၢအဃံၢ်တၢ်ချ့ဆူတၢ်အၢ, ပှၤအုၣ်အသးတတီကဘျံးကဘျၣ်, ပှၤလၢအထိၣ်အ့ၣ်လိာ်ဆိးက့လိာ်တၢ်, တၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်ခဲလၢာ်လီၤ. အန့ၣ်မ့ၢ်တၢ်ဒဲးဘးစ့ၢ်ကီးလီၤ. အဃိသတးမ့ၢ်စံးနၤဒီးယၤပူၤဧါ, တပူၤဧါ, တပူၤနီတဂၤ, မ့ၢ်ဘျး မ့ၢ်တဘျးတခါဘျးတခါလီၤ. ပသးမးတကဆှီန့ၣ် ဒီးနဂဲၤဆၢထၢၣ်ဂီၤခီ နကလးဒီး ချုးအဝံၤတဘျီအံၤ, တၢ်ဒ်န့ၣ်စ့ၢ် တၢ်ဟဲထီၣ်ကိးနံၤကိးနံၤ ဘၣ်လၢပှဲၤနီတဘျီ, အဃိသတးန့ၣ် နဟံးထီၣ်လၢာ်ဒီးနကွံာ်ပှၤကညီဘၣ်ဘူၣ်နီၤ. အဃိသတးန့ၣ် မ့ၢ်စ့ၢ်ကီး ကစၢ်ခရံာ်အတၢ်ဟဲလီၤဆူဟီၣ်ခိၣ်န့ၣ် အိၣ်ဒီးအတၢ်ပညိၣ်ကွၢ်စိ, ဒီးအဝဲဟဲဒီးဟ့ၣ်ပှၤတၢ်ဒိးတဲာ်အဂ့ၤကတၢၢ်န့ၣ်လီၤ. အဃိသတးဒီး လံာ်ယိၤဟၣ် 13 အဆၢဖိ 1 အကတၢၢ်ဖိန့ၣ် အဲၣ်အပှၤဒၣ်ဝဲ လၢအအိၣ်လၢဟီၣ်ခိၣ်ချၢဒီးအဲၣ်ဝဲတုၤအကတၢၢ်လီၤ. အဝဲအံၤမ့ၢ်ကစၢ်ယွၤအတၢ်အဲၣ်, ပာ်ဖျါထီၣ်ယွၤအတၢ်အဲၣ်ဟ့ၣ်လီၤပှၤဖိခွါထဲတဂၤ, အဲၣ်ဒီးအဲၣ်ဝဲတုၤအကတၢၢ်စ့ၢ်ကီးလီၤ တုၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. ယိၤဟၣ် 15 အဆၢဖိ 13, ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. နီတဂၤဘၣ်. ယိၤဟၣ် 3:16 စ့ၢ်ကီး ပာ်ဖျါထီၣ်ယွၤအတၢ်အဲၣ်လီၤ. ယွၤအတၢ်အဲၣ်ဒီးတၢ်အဲၣ်အတၢ်ကွၢ်စိ မ့ၢ်ဒ်သိး ပသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်, ပာ်ဖျါထီၣ်ဝဲဒၣ်လၢ တအဲၣ်ဒိးဝဲဒၣ်လၢပှၤဟီၣ်ခိၣ်ဖိန့ၣ် ကဟးဂီၤဝဲဒၣ်လၢ ခဲအံၤတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤအဂီၢ်စ့ၢ်ကီးန့ၣ်ဘၣ်. အဃိသတးဒီး ကစၢ်ခရံာ် အဝဲမ့ၢ်ယွၤ လၢအဃုက့ၤပှၤလၢအလီၤမၢ်တဖၣ် ဒ်နၤဒီးယၤအသိး, ဒ်သိးအဝဲကဟ့ၣ်ပှၤတၢ်မူန့ၣ်လီၤ. အဝဲဟဲဝဲဒၣ်လၢ ပှၤသူၣ်လီၤဘှံးသးလီၤတီၤသ့ၣ်တဖၣ်, ပှၤသးဘၣ်ဖှီၣ်သ့ၣ်တဖၣ်အဂီၢ်, ဟဲဝဲဒၣ်လၢပှၤလၢဘၣ်တၢ်ညိကွံာ်အီၤသ့ၣ်တဖၣ်အဂီၢ်, ဟဲဝဲဒၣ်လၢပှၤတၢ်ဒဲးဘးဖိဒ်နၤယၤသ့ၣ်တဖၣ်အဂီၢ်, အဃိသတးဒီးမ့ၢ်ဝဲတၢ်သးခု, တၢ်သးမုာ်အလၢပှဲၤလၢပှၤလၢအတူၢ်လိာ်အီၤန့ၣ်လီၤ. ပှၤလၢအတူၢ်လိာ်အီၤန့ၣ် ကန့ၢ်ဘၣ်တၢ်မူအါအါကလဲာ်လီၤ. ဒ်ကစၢ်ခရံာ်စံးဝဲအသိး, မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူဒီး န့ၢ်ဘၣ်အါအါကလဲာ်ဒီး ယဟဲလီၤ. အဃိသတးဒီးမုၢ်ဂီၤနၣ်ရံၣ်ဝဲအံၤ မ့ၢ်ဒၣ်တၢ်ဂ့ၢ်လၢပဒုးသ့ၣ်နီၣ်ထီၣ်က့ၤလိာ်ပသး, လၢပထံၣ်အီၤထီဘိ, ပဖးဘၣ်အီၤထီဘိ, ပနၢ်ဟူဘၣ်အီၤထီဘိ, ဒီးကမ့ၢ်စ့ၢ်ကီး တၢ်လၢအကဆှၢကဒီးပတၢ်အိၣ်မူဆူညါလၢနံၣ်သီလါသီ လၢပကလဲၤတၢ်ဆူညါ, ဒီးပကဟံးန့ၢ်ဒိတဲာ်အဂ့ၤ လၢအမ့ၢ်ဝဲဒၣ်ပခိၣ်သးဘိကစၢ်ခရံာ်အအိၣ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ပှဲၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မး လၢတၢ်ဟ့ၣ်ဂံၢ်ဘါတၢ်ကစီၣ်လၢပှဲၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်ဝဲဒၣ်တၢ်သးဝံၣ် လၢဖိမုၣ်ဖိခွါဃုာ်ဒီးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤဖိမုၣ်ဖိခွါသ့ၣ်တဖၣ် ဃုာ်ဒီးသရၣ်မုၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပပုၢ်သ့ၣ်တဖၣ် လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ပစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ်လၢမၤသကိးတၢ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးလၢကမၤသကိးဒံးတၢ်လၢတၢ်ထုကဖၣ်မ့ၢ်ဂ့ၤ, ဒ်န့ၣ်အသိးပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ဆိၣ်ဂ့ၤပျၢ်တၢ်မ့ၢ်ဂ့ၤ, ပစံးဘျုးဆိဘၣ်သု, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ယွၤအပှၤဂီၢ်မုၢ်ပှၤစီဆှံ လၢသရိာ်စိမိအပူၤမ့ၢ်ဂ့ၤ, လၢဆဲးကျိးန့ၢ်တီအိၣ်ဝဲဒၣ်အါမးလၢတၢ်ဘူၣ်သကိးဘါသကိးတၢ်အဂီၢ်အဃိသတးဒီး ပစံးဘျုးဘၣ်သုဒိၣ်မးန့ၣ်လီၤ. မ်ကစၢ်ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤညါအံၤ ပှၤလၢကဘါထုကဖၣ်လၢပှဲၤလၢပှဲၤကိးဒံနီၢ်ဂၤဒဲးအဂီၢ်န့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်သရၣ်မုၣ်မူအဲၣ်စ့န့ၣ်လီၤ. ဒီးဒ်န့ၣ်အသိးတနံၤညါအံၤ ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိးပှၤလၢအချုးန့ၢ်နံၤသးခုသ့ၣ်တဖၣ်အဂီၢ် ကအိၣ်ဝဲဒၣ်အါမးလီၤ. သနာ်က့ဒီး လၢပသ့ၣ်ညါအီၤဒုဒီးကအိၣ်, ဒီးဒ်န့ၣ်အသိးပတသ့ၣ်ညါအီၤသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်, ပကသ့ၣ်နီၣ်ဘါထုကဖၣ်လၢအဂီၢ်, လၢအကျါ ပသ့ၣ်ညါဘၣ်စ့ၢ်ကီးလၢပဝဲၢ်မုၣ်အနူဖိအဖိခွါ လၢအမ့ၢ်ဝဲဒၣ် Joshua စ့ၢ်ကီး တနံၤညါအံၤ ချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ, အဃိသတးဒီးပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီးဒံး ပခိၣ်ပနၢ်ပဒီပုၢ်ဒီဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ်, ခဲအံၤဒုဒီးပသ့ၣ်ညါ ပသရၣ်မုၣ်သးမံထူနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဒီးဒ်န့ၣ်အသိး ပကွၢ်ကဒါက့ၤအမူဖိအထူဖိသ့ၣ်တဖၣ်စ့ၢ်ကီးလၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. အဃိသတးဒီးပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးပှၤဂုၤအဂၤ ပသရၣ်မုၣ်နီၢ်ကစၢ်ဒၣ်ဝဲ ဒ်သ့ၣ်ညါဝဲ ကဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးအဒိၣ်ကတၢၢ်ဒုဒီး ပကဘါထုကဖၣ် လၢပဖိမုၣ်ဖိခွါသ့ၣ်တဖၣ်အဂီၢ်, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ အဝဲသ့ၣ်တဖၣ်ဟဲသကိးဝဲ လၢတၢ်ဘူၣ်တၢ်ဘါ, ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်တနီၤဒုဒီးလၢတၢ်ဖံးလိမၤဒိး, ဒီးဒ်န့ၣ်အသိးတနီၤဒုဒီးကအိၣ်လၢမိၢ်စုဒုးပၢ်စုတီၢ်ကအိၣ်ဒံးဝဲဒၣ်, ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး, အဒိၣ်ကတၢၢ်ပကဆၢဂ့ၤဘၣ်စ့ၢ်ကီးဒံး မိၢ်လၢအိၣ်ဒီးဟုးဒီးသးသ့ၣ်တဖၣ်, လၢအကျါပသ့ၣ်ညါဘၣ်လၢပဝဲၢ်မုၣ်သရၣ်မုၣ်နိၣ်ဝဲလး လၢမ့ၢ်ဒၣ်ပသရၣ်ဖိနီၢ်အမါမ့ၢ်ဂ့ၤ, ဒီးဒ်န့ၣ်အသိး ပသရၣ်မုၣ်ဆိပိပိၣ်, ပသရၣ်မုၣ်ကၠ့နဲစၢၣ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်အိၣ်ဒီးဟုးဒီးသး, အဆၢကတီၢ်မ့ၢ်ဘၣ်ဒီးကစၢ်ယွၤကကျဲၤတၢ်လၢအဝဲသ့ၣ်တဖၣ်အဂီၢ်, ဒီးဒ်န့ၣ်အသိး ပသ့ၣ်ညါဘၣ်လၢ မၤစၢ်လီၤအဲၣ်နီၢ်ကစၢ်ဒၣ်ဝဲ လၢဘၣ်တၢ်ဘါထုကဖၣ်ယံာ်တ့ၢ်လၢအဂီၢ်လံ, သနာ်က့ ပသ့ၣ်ညါဘၣ်လၢတနံၤညါအဝဲနီၢ်ကစၢ်ဒၣ်ဝဲနၢ်ဟူဘၣ်လၢမူခိၣ်တၢ်ကိးက့ၤအီၤ, ဒီးပာ်တ့ၢ်ကွံာ်ဝဲဒၣ်ဒဲဟီၣ်ခိၣ်လီၤ. ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဝၤဒီးဖိခွါဖိ ဒီးဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် ကစၢ်ယွၤကမၤမံမၤမုာ်က့ၤအဝဲသ့ၣ်တဖၣ်အံၤ, လိၣ်ဘၣ်စ့ၢ်ကီးတၢ်ထုကဖၣ်လၢဟံၣ်ဖိဃီဖိ ဒူၣ်ဖိထၢဖိလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်ထုကဖၣ်အဂ့ၢ်အဂုၤအဂၤဒ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲ ဒ်သးမုၣ်စီဆှံထိးဘၣ်အသိးဃ့ဝဲသ့စ့ၢ်ကီးန့ၣ်လီၤ. ခဲအံၤပကသးဝံၣ်ဝဲဒၣ် တၢ်ထုက ပကရူၢ်သကိးပမီထိၣ်မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤသကိးဆူတၢ်ထုကဖၣ်လၢပှဲၤ မ့ၢ်ဝံၤဒီးပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်တက့ၢ်. လံာ်ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသး လၢတၢ်မုၢ်လၢ်အပူၤန့ၣ်သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ်ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ်မၤသးပှၢ်တက့ၢ်. ပဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢတနၤညါအံၤ ကစၢ်ပူၣ်မံပှၤလၢပတၢ်မံ ဒီးတနၤညါ ပမ့ၢ်ဘၣ်မုာ်ခုၣ်ခုၣ် ပၢၢ်ထီၣ်လၢဂီၤ ပှဲၤဒီးနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးပထံၣ်ဘၣ်ကစၢ်ယွၤတၢ်ဘၣ်တ့ဃံလၤအသီတနံၤ ပသးဘၣ်ဒံးကလံၤဆှံအသီအဃိသတး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မ်ကစၢ်မၤတၢ်ဆၢထၢၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤကစၢ်အစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနဆှၢခီဖျိ ပသးသမူမုၢ်နံၤမုၢ်သီ တသီဘၣ်တသီ, တလါဘၣ်တလါ, တနွံဘၣ်တနွံ ပလဲၤခီဖျိပှဲၤဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိသတး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးကစၢ်ယွၤဆှၢခီဖျိပှၤလၢ 2025 နံၣ် တုၤဃီၤဝဲဒၣ်ဆူလါ December အသီ 30 လံ, ဒီးခဲမုၢ်ဆ့ၣ်ကြၢးစ့ၢ်ကီး ပသ့ၣ်ညါလၢ လါတဘ့ၣ်အံၤကလၢာ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢ 2025 အတၢ်အိၣ်မူတၢ်လဲၤခီဖျိအံၤ တဘျီဘျီပကအိၣ်မူလဲၤခီဖျိဘၣ်, တၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်မ့ၢ်တၢ်လၢအမုာ်, တဘျီကမ့ၢ်တၢ်လၢအဖှီၣ်လီၤ. ဘၣ်ဆၣ်သနာ်က့ ကစၢ်တဒုးတူၢ်ဘၣ်ဒံးဆူတၢ်ဟးဂူာ်ဟးဂီၤ, ဒီးပတတူၢ်ဘၣ်ဒံးဆူတၢ်ဟးဂူာ်ဟးဂီၤ, ဒီးပမူဒီးမၤလၤကပီၤဘၣ်ဒံးကစၢ်ယွၤအဃိသတး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးစ့ၢ်ကီးန့ၣ်လီၤ. ဒီးဒ်အံၤဘၣ်ဒီးပကချုးန့ၢ်ကဒါက့ၤဝဲဒၣ်နံၣ်သီလါသီလၢအမ့ၢ်ဝဲဒၣ် 2026 အတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ်လီၤ. ဒီးမုၢ်နံၤမုၢ်သီလၢပကဘၣ်အိၣ်မူလဲၤခီဖျိအီၤဒ်သ့ၣ်တဖၣ်စ့ၢ်ကီးန့ၣ် ပဒိးပၢဒိးအးလီၤပသးလၢကစၢ်ယွၤစုပူၤ, ကစၢ်ယွၤကဆှၢပတၢ်အိၣ်မူပတၢ်လဲၤခီဖျိဒ်တၢ်ဘၣ်ယွၤအသး ယွၤအတၢ်နဲၣ်ကျဲပှၤအသိးစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိကတၢၢ် ပျၢ်ကွံာ်န့ၢ်ယတၢ်သရူးတၢ်ကမၣ် ယတၢ်ဂံၢ်စၢ်ဘါစၢ်, တၢ်လၢယထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢယတထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, ဒီးပဝဲနဖိမုၣ်ဖိခွါကိးဒ်နီၢ်ဂၤဒဲးလၢပပာ်ဖှိၣ်ထီၣ်ပသးလၢယွၤအတၢ်လုၢ်ဟံၣ်အပူၤ, ပျၢ်ကွံာ်န့ၢ်ပတၢ်သရူးတၢ်ကမၣ် ပတၢ်ဂံၢ်စၢ်ဘါစၢ်, သးကညီၤတူၢ်လိာ်ဒိကနၣ်မးလၢပှဲၤတၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိကတၢၢ်ပသးအိၣ်ဆၢဂ့ၤဆၢဝါက့ၤ ပမိၢ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်လီၤ. ဒ်ကစၢ်ဆိၣ်ဂ့ၤတ့ၢ်လံ မိၢ်တၢ်အိၣ်ဖှိၣ်တဖုအံၤ, မူဒီးလဲၤတ့ၢ်လံ, ဒီးမၤတ့ၢ်လံတၢ်အသိးန့ၣ် ခါဆူညါကမူဒီးလဲၤတ့ၢ်, ဒီးမၤဘၣ်ဒံးတၢ်အါအါအဂီၢ်လၢကစၢ်ယွၤအဘီအမုၢ်တၢ်သးခုကစီၣ်ကဒိၣ်ထီၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပပၢ်တၢ်အိၣ်ဖှိၣ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်တီခိၣ်ရိၣ်မဲ တၢ်ဟံးစုနဲၣ်ကျဲတၢ်အပူၤ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒ်ကစၢ်ဆိၣ်ဂ့ၤတ့ၢ်လံအီၤ, ကစၢ်သူတ့ၢ်လံအီၤလၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤအသိးန့ၣ်, ကစၢ်ကသူဒံးအီၤ ဒီးကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဟဲခီဖျိသးလၢယွၤလၢပှဲၤစ့ၢ်ကီးန့ၣ်တက့ၢ်. ဒီးတဘျီလၢ်လၢ်လၢတၢ်ဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါမ့ၢ်ဂ့ၤ, တၢ်သိၣ်လိနဲၣ်ယူၤကစၢ်ယွၤကလုၢ်ကထါအပူၤမ့ၢ်ဂ့ၤန့ၣ်, ကစၢ်ကဟ့ၣ်အီၤတၢ်ကူၣ်သ့ဟဲခီဖျိသးလၢကစၢ်အိၣ်လၢပှဲၤ, ဒီးယွၤအသးမုၢ်စီဆှံကမၤတၢ်လၢအပူၤလၢလၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ အမါသးဘိလၢမ့ၢ်ဝဲဒၣ်ပသရၣ်မုၣ် ပှၤလၢအဘၣ်ထွဲဒီးအီၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပသ့ၣ်ညါဘၣ်စ့ၢ်ကီးလီၤ. ပသရၣ်မုၣ်နီၢ်ကစၢ်ဒၣ်ဝဲ ဘၣ်အံးထွဲကွၢ်ထွဲဝဲဒၣ်ဟံၣ်ဃီ, ဘၣ်အံးထွဲကွၢ်ထွဲဝဲဒၣ်ဖိမုၣ်ဖိခွါလီၤ. ကအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဟဲခီဖျိသးလၢယွၤ ဒီးပှၤလၢအဘၣ်ထွဲဒီးအီၤ ဖိမုၣ်ဖိခွါခံဂၤလၢတၢ်အံးထွဲကွၢ်ထွဲအပူၤစ့ၢ်ကီး ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ ဒီးပသ့ၣ်ညါဘၣ်လၢပပုၢ်အထူဖိနီၢ်ကစၢ်ဒၣ်ဝဲလီၤ. ဂံၢ်ဘါတလၢတပှဲၤဝဲဒၣ်ဘၣ်, ဘၣ်ဆၣ်သနာ်က့ ဖဲတၢ်ဂံၢ်တၢ်ဘါလၢကြၢးဒီးအီၤန့ၣ် ကစၢ်ဟ့ၣ်ဒံးအီၤ အဃိသတးပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဆိၣ်ဂ့ၤက့ၤပပုၢ်စံးနီၢ်ကစၢ်ဒၣ်ဝဲ လၢအတၢ်အိၣ်မူတၢ်ဒိၣ်ထီၣ်အံၤ ကဒိၣ်ထီၣ်ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးကအိၣ်ဆူၣ်အိၣ်ချ့ပှဲၤပှဲၤဘၣ် တၢ်ဆူးတၢ်ဆါလၢအိၣ်လၢအပူၤအလဲသ့ၣ်တဖၣ် တမံၤလၢ်လၢ်န့ၣ် ကစၢ်ကမၤဘျါက့ၤန့ၢ်အီၤ, ဒီးကသံၣ်လၢအီဝဲသ့ၣ်တဖၣ် ကသံၣ်လၢဆဲးဝဲသ့ၣ်တဖၣ် ကမ့ၢ်တၢ်လၢဘၣ်လိာ်ဖိးဒ့လိာ်ဒီး တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲဒၣ်, ဒီးကဘျိးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပပုၢ်ဒ့မုၣ်အမူဖိနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢအဆူတခီစ့ၢ်ကီး က့ၤဘၣ်ဒိကဒါက့ၤဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤနဖိမုၣ်တဂၤအံၤ ပသ့ၣ်ညါလၢ အိၣ်လၢတၢ်မၤလိမၤဒိးလံ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢသမူသကိးကျါကအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီ, ဒီးဆူတခီလၢအဘၣ်ဒိအံၤစ့ၢ်ကီးန့ၣ် ကစၢ်ကမၤဘျါက့ၤန့ၢ်အီၤ ဒီးကဘၣ်လီၢ်ဘၣ်စးက့ၤဝဲဒ်အဂ့ၤဘၣ်ဘၣ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပသရၣ်ဒိၣ် ဒီးပသရၣ်မုၣ် ပှၤလၢအဘၣ်ထွဲဒီးအီၤ မိၢ်ပၢ်ဒီပုၢ်ဒီဝဲၢ်ခံခီယၢ်ဘးလၢလီၢ်ယံၤလီၢ်ဘူး ကစၢ်ကဆိၣ်ဂ့ၤဆိၣ်ဝါဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသရၣ်သးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ်သး ဟ့ ဟ့ၣ်သးနီၢ်စၢ်ဒၣ်ဝဲစ့ၢ်ကီးန့ၣ်လီၤ. ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးမ့ၢ်ပှၤတဂၤလၢဟ့ၣ်လီၤတ့ၢ်လံသးလၢကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးကစၢ်ယွၤသူတ့ၢ်လံအီၤအသိး, လၢတၢ်လဲၤတၢ်က့ၤ တၢ်ဖံးတၢ်မၤအပူၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးလၢတၢ်တီခိၣ်ရိၣ်မဲ တၢ်အံးထွဲကွၢ်ထွဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အပူၤစ့ၢ်ကီးန့ၣ် ဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါဟဲခီဖျိသးလၢယွၤလၢပှဲၤ, ဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အဲၣ်ယွၤပျံၤယွၤပာ်ဒိၣ်ယွၤလၢအတၢ်အိၣ်မူအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပှၤလၢအဘၣ်ထွဲဒီးအီၤ မၤသးဘိလၢမ့ၢ်ဝဲဒၣ်ပသရၣ်မုၣ်မူလ့နီၢ်စၢ်ဒၣ်ဝဲစ့ၢ်ကီး ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးမ့ၢ်တ့ၢ်ပှၤသ့ၣ်တဖၣ်လၢမၤတ့ၢ်လံကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ, ကစၢ်ယွၤသူတ့ၢ်လံအီၤအသိး ခါဆူညါကစၢ်ယွၤကသူဒံးအီၤအါန့ၢ်ဒံးအလီၢ်, ဒီးယွၤအဘီအမုၢ်ကဒိၣ်ထီၣ်လဲၢ်ထီၣ်အဂီၢ်, ဒီးယွၤလၤကပီၤကအိၣ်ဖျါထီၣ်ဒံးဝဲအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢပသရၣ်သရၣ်မုၣ်အဂီၢ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤဖိမုၣ်ဒိၣ်နီၢ်စၢ်ဒၣ်လၢမ့ၢ်ဒၣ်စဲစဲဖိ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်ဖံးလိမၤဒိးအပူၤ ကမၤလိဘၣ်တၢ် ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ တၢ်အိၣ်မူတၢ်ဒိၣ်ထီၣ်ကပှဲၤမး ဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပပုၢ်ကဲကဲဖိနီၢ်စၢ်ဒၣ်ဝဲစ့ၢ်ကီး တၢ်အိၣ်မူတၢ်ဒိၣ်ထီၣ် တသ့ၣ်ညါဆူၣ်ဆူၣ်ထွဲ တၢ်လီၤတံၢ်လီၤဆဲးဒံးဘၣ်, ဒီးကဒိၣ်ထီၣ်ပှဲၤဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပတၢ်အိၣ်ဖှိၣ်တဖုအံၤလီၤ. အိၣ်စ့ၢ်ကီးဒီးတၢ်ကရၢကရိတဖုဘၣ်တဖု ပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပပၢ် ကရၢလၢမၤသကိးတၢ် ကစၢ်ဆိၣ်ဂ့ၤဆိၣ်ဝါက့ၤ ပှၤလၢတီခိၣ်ရိၣ်မဲတၢ် ပသရၣ်ဒိၣ်ကျိာ်ဝါမ့ၢ်ဂ့ၤ သရၣ်ဒိၣ်သ့ၣ်တဖၣ်မ့ၢ်ဂ့ၤ ကစၢ်ကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢအဝဲသ့ၣ်တၢ်မၤသကိးတၢ်အပူၤ ကမၤသကိးဘၣ်တၢ်ဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. ဒီးဆိၣ်ဂ့ၤက့ၤ ပမိၢ်ပိာ်မုၣ်ကရၢသ့ၣ်တဖၣ်စ့ၢ်ကီး လၢအဝဲသ့ၣ်တၢ်ဖံးသကိးမၤသကိးတၢ်အပူၤ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး တၢ်သးတဖျၢၣ်ဃီ ကမၤသကိးတၢ်လၢ ခရံာ်ဘီမုၢ်ကဒိၣ်ထီၣ်လဲၢ်ထီၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးပခါတၢ် သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပသရၣ်မုၣ်ဒါနီၢ်စၢ်ဒၣ်ဝဲ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးတၢ်ဘျီတဘျီ တၢ်ဆူးတၢ်ဆါလၢမၤတံာ်တာ်အီၤ တၢ်ထီၣ်တၢ်လဲၤသ့ၣ်တဖၣ်မ့ၢ်ဂ့ၤ ခိၣ်ဆါနၢ်ဆါသ့ၣ်တဖၣ်မ့ၢ်ဂ့ၤ ကစၢ်ကမၤဘျါက့ၤန့ၢ်အီၤ ကဘျုးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးအဝဲစ့ၢ်ကီးမ့ၢ်ပတ့ၢ်ပှၤတဂၤလၢ ဟ့ၣ်လီၤတ့ၢ်လံအသးလၢကစၢ်ယွၤ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး ခါဆူညါကစၢ်ကသူဒံးအီၤလၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးကစၢ်ဟ့ၣ်န့ၢ်သါအီၤဖိမုၣ်ဖိခံဂၤ လၢတၢ်ဖံးလိမၤဒိးအပူၤ ကမၤလိဟံးန့ၢ်ဘၣ်တၢ်ဂ့ၤဂ့ၤဘၣ်ဘၣ် ကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်နးလိၤ တၢ်သးဆး တၢ်အဲၣ်ယွၤပျံၤယွၤပာ်ဒိၣ်ယွၤလၢတၢ်အိၣ်မူပူၤ ကလဲၤတၢ်ဒ်တၢ်ဘၣ်ယွၤအသး ကပူၤဖျဲးဒီးမုၣ်ကီၤလံၢ် တၢ်အၢတၢ်လ့ပစီ တၢ်တွးမၤတံာ်တာ် ဒီးအဝဲသ့ၣ်တဖၣ်ဒ်အိၣ်ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်အသိးန့ၣ် ကစၢ်ကမၤလၢမၤပှဲၤန့ၢ်အီၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသရၣ်မုၣ်မၤကဲစ့ၢ်ကီးလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤဟဲခီဖျိသးလၢယွၤ, ဒီးကစၢ်ဟ့ၣ်န့ၢ်သါအီၤဖိမုၣ်ဖိခွါခံဂၤစ့ၢ်ကီးလၢလီၢ်ယံၤ လၢတၢ်ဖံးလိမၤဒိး တၢ်ဖံးတၢ်မၤအပူၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသရၣ်မုၣ်မုၢ်စ့ဖီ ဒီးဟံၣ်ဖိဃီဖိ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသရၣ်မုၣ်ဒံဒံ ဒီးဟံၣ်ဖိဃီဖိ, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပသရၣ်မုၣ်ဘီၡံ ဒီးပသရၣ်မုၣ်ဖီဘိၣ်ဝါ, ကစၢ်ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢအတၢ်အိၣ်မူ အတၢ်လဲၤအပူၤ ဒ်အဝဲသ့ၣ်တဖၣ် မၤတ့ၢ်လံ ကစၢ်ယွၤအတၢ်ဖံးတၢ်မၤအသိးန့ၣ် ခါဆူညါကမၤဘၣ်ဒံးဝဲအါန့ၢ်ဒံးအလီၢ်, ဒီးယွၤအလၤကပီၤကအိၣ်ဖျါထီၣ်ဒံးဝဲကန့ၢ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပသရၣ်မုၣ်ထံဆၢမ့ၢ်ဂ့ၤ, ပသရၣ်မုၣ်ခရံာ်စံဖီသ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢတၢ်မၤသကိးတၢ်အပူၤ တနီၤနီၤ မ့ၢ်ပှၤလၢအိၣ်ဒီးအဟံၣ်အဃီ, တနီၤနီၤမ့ၢ်ဝဲဒၣ်ပှၤသဘျ့စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤပသရၣ်မုၣ်သ့ၣ်တဖၣ်ကိးဒ်နီၢ်ဂၤဒဲး တဂၤလၢလီၤသနၢၣ်ဒၣ်ဝဲ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် သူၣ်ခုသးခုလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပထံကီၢ်တဘ့ၣ်အံၤလီၤ. ဒ်ကစၢ်ထံၣ်လံထံကီၢ်တဘ့ၣ်အံၤတၢ်အိၣ်သးတၢ်မၤအသးအသိးန့ၣ် ပမၤတသ့နီတမံၤဘၣ်. ပဒိးအးလီၤဒၣ်လၢကစၢ်ယွၤအစုပူၤ, ပနာ်လၢမုၢ်တနံၤကစၢ်ယွၤကသုးကျဲၤကတဲာ်ကတီၤက့ၤတၢ်လၢပထံကီၢ်တဘ့ၣ်အံၤအဂီၢ်အဂ့ၤတၢၢ်, ဒီးထံကီၢ်တဘ့ၣ်အံၤကဒိးန့ၢ်က့ၤ တၢ်သဘျ့တၢ်မုာ်တၢ်ခုၣ်အဂီၢ်န့ၣ် ပနာ်ဒီးပမုၢ်လၢ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ထံကီၢ်ပဒိၣ်ခိၣ်နၢ်သ့ၣ်တဖၣ် ကမ့ၢ်ခိၣ်နၢ်သ့ၣ်တဖၣ်လၢ ပၢဆှၢတၢ်လၢတၢ်အဲၣ်တၢ်ကွံ တၢ်မ့ၢ်တၢ်တီအပူၤ နီၢ်နီၢ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပသုးက့တဘ့ၣ်ဘၣ်တဘ့ၣ် သုးရ့ၣ်တရ့ၣ်ဘၣ်တရ့ၣ် လၢတၢ်ဖံးသကိးမၤသကိးတၢ်လၢအမ့ၢ်ဒၣ် ပကညီသုးဒူခိၣ်နၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢမူလဲၤ တၢ်ဒ်တၢ်ဘၣ်ယွၤအသး ယွၤအတၢ်နဲၣ်ကျဲအသိးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢဘၣ်တီၢ်ဖီၣ်တံၢ်ဃာ်ဆီတံၢ်ဃာ်လၢတၢ်ဒုးကၢ်လၢတၢ်တတီတလိၤသ့ၣ်တဖၣ်စ့ၢ်ကီး ကစၢ်ကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ် ဒီးကထူၣ်ဖျဲးထီၣ်ကွံာ်လၢအဆိအချ့ကန့ၢ်ကသ့အီၤန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ အိၣ်စ့ၢ်ကီးဒီး ဟီဆဲတၢ်မၤလိသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆၢဂ့ၤဆၢဝါထုကဖၣ်လၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤတမံၤစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒ် လါထီၣ် 1 သီ 2 သီ 3 သီန့ၣ် အိၣ်စ့ၢ်ကီးဒီးတၢ်ဒုးတၢ်အီၣ်တၢ်ထုကဖၣ်လၢ 2026 နံၣ်အတၢ်အိၣ်မူတၢ်လဲၤလၢပကအိၣ်မူလဲၤအီၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဒုးတၢ်အီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတခါအံၤစ့ၢ်ကီးန့ၣ် ဒ်ပပာ်လီၤတ့ၢ်အသိးန့ၣ် တၢ်ရဲၣ်တၢ်ကျဲၤကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤ, ပပျဲကစၢ်ယွၤလဲၤစိာ်တၢ်လၢပမဲာ်ညါ, ပဟ့ၣ်ကဆှီကွံာ်န့ၢ်ကျဲတၢ်အဲၣ်တၢ်သီ တၢ်တယံာ်တဝါ တၢ်မၤတံာ်တာ်ခဲလၢာ်ခဲဆ့ ဒ်အိၣ်ဒီးတၢ်တိာ်တၢ်မုၢ်လၢ်တခါအံၤအသိးန့ၣ် ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤဒီးပဒိးပၢဒိးအးလီၤဆိလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢအမၤယွၤအတၢ်မၤသ့ၣ်တဖၣ်, ကစၢ်ကဆိၣ်ဂ့ၤဆိၣ်ဝါအီၤ လၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးကမူဒီးမၤဝဲဒၣ်အဂ့ၤကတၢၢ်, ဒီးယွၤအဘီအမုၢ်ကဒိၣ်ထီၣ်ထီထီၣ်, ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်ပှၤလၢဟ့ၣ်လီၤသးမၤတၢ်လၢ ကစၢၢ်ခံကလိကျါ လၢတၢ်မၢလီၤသ့ၣ်တဖၣ်စ့ၢ်ကီး, ကစၢ်ကဆိၣ်ဂ့ၤဆိၣ်ဝါက့ၤ ပှၤလၢဟ့ၣ်လီၤသးမၤတၢ်သ့ၣ်ရၤသးမုၢ်သ့ၣ်တဖၣ်, ကိးဒံနီၢ်ဂၤဒဲး လၢတၢ်မၢလီၤတၢ်ချံလီၤဖှံလီၤဝဲသ့ၣ်တဖၣ် ကမ့ၢ်ထီၣ်သးထီၣ်လၢအဂ့ၤ, ပှၤလၢတထံၣ်သ့ၣ်ညါဒံးကစၢ်သ့ၣ်တဖၣ် ကထံၣ်သ့ၣ်ညါကစၢ်, ကမူဒီးမၤလၤကပီၤက့ၤကစၢ်လၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤဆူးပှၤဆါလီၤ. ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမး, တနီၤကမ့ၢ်ဝဲဒၣ်ဖိသၣ်, တနီၤကမ့ၢ်ဝဲဒၣ်သးစၢ်, တနီၤကမ့ၢ်ဝဲဒၣ်သးပှၢ်စ့ၢ်ကီးန့ၣ်လီၤ. ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမံၤအါမျိုး, တၢ်ဆူးတၢ်ဆါ တနီၤကမ့ၢ်ဝဲဒၣ် cancer တၢ်ဆါ, တနီၤကတူၢ်ဘၣ်ဝဲဒၣ်ကလံၤတၢ်ဆါ, တနီၤကတူၢ်ဘၣ်ဝဲဒၣ်သးအတၢ်ဆါ, တနီၤကတူၢ်ဘၣ်ဝဲဒၣ်ကလံၤတၢ်ဆါ, ဒီးတနီၤန့ၣ်ကတူၢ်ဘၣ်ဝဲဒၣ်တၢ်ဆူးတၢ်ဆါ အဂုၤအဂၤလၢပတသ့ၣ်ညါသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးကစၢ်ကဆိၣ်ဂ့ၤဆိၣ်ဝါက့ၤ ပှၤဆူးပှၤဆါလၢပသ့ၣ်ညါဝဲဒၣ်, ပဒ်ယွၤမၤသ့နီၢ်ကစၢ်ဒၣ်ဝဲစ့ၢ်ကီး ဒ်ကစၢ်ဆိၣ်ဂ့ၤတ့ၢ်လံအီၤအသိးလၢတၢ်ဘၣ်ဒိဘၣ်ထံးအပူၤန့ၣ် ပသ့ၣ်ညါဘၣ်လၢဘၣ်လီၢ်ဘၣ်စးက့ၤဝဲလံ, ဘၣ်ဆၣ်သနာ်က့တဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်ဒံးဘၣ်, ကစၢ်ကဆိၣ်ဂ့ၤဒံးအီၤ ဒီးကအိၣ်ဆူၣ်အိၣ်ချ့ ကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးပသ့ၣ်ညါဘၣ်ခဲအံၤ အဝဲက့ၤဝဲဒၣ်လၢအသဝီစ့ၢ်ကီးန့ၣ်လီၤ. ဒီးလၢအဝဲသ့ၣ်အသဝီစ့ၢ်ကီး အိၣ်စ့ၢ်ကီးဒီး တၢ်လီၤပျံၤလီၤဖုး တၢ်လီၤဘၣ်ယိၣ်ဘၣ်ဘီလၢအမ့ၢ်ဝဲဒၣ်သုးမီၤစိရိၤသ့ၣ်တဖၣ် အတၢ်မၤပျံၤမၤဖုး တၢ်မၤဘၣ်ယိၣ်ဘၣ်ဘီသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ကစၢ်ကသုးဒၢဝးတရံးက့ၤ အဝဲသ့ၣ်တဖၣ်ဒူဖိသဝီဖိ ဒီးပှၤလၢဘၣ်ထွဲဒီးအီၤတၢ်အိၣ်ဖှိၣ်သရၣ်သ့ၣ်တဖၣ်ကိးဒ်နီၢ်ဂၤဒဲး ကစၢ်ဆိၣ်ဂ့ၤဆိၣ်ဝါအီၤ ကပူၤဖျဲးဒီးတၢ်အၢတၢ်သီ တၢ်လ့ပစီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်မုၣ်ကလုၢ်မုၢ်နီၢ်ကစၢ်ဒၣ်ဝဲစ့ၢ်ကီး, ကစၢ်ကဆိၣ်ဂ့ၤဆိၣ်ဝါအီၤ, တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ကစၢ်ကမၤဘျါက့ၤန့ၢ်အီၤ, ဒီးကသံၣ်ကသီလၢအီၤသူအီၤဆှၢသ့ၣ်တဖၣ် ကမ့ၢ်တၢ်ခီဖျိသးလၢကစၢ်ယွၤ ထံတခွါလၢအီၤဒၣ်လဲာ်န့ၣ် ကဘျါက့ၤလၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပသရၣ်မုၣ်အ့ဘ့ၣ်နီၢ်ကစၢ်ဒၣ်ဝဲ လၢတၢ်ဆူးတၢ်ဆါအပူၤ ကစၢ်ကဟ့ၣ်က့ၤအီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတၢ်လၢကူစါယါဘျါသးကသံၣ်ကသီလၢသူအီၤဆှၢတမံၤလၢ် ကမ့ၢ်တၢ်ခီဖျိသးလၢယွၤ, ဒီးကဘျုးက့ၤဘျါက့ၤလၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်စိအမါနီၢ်ကစၢ်ဒၣ်ဝဲစ့ၢ်ကီး, တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲစ့ၢ်ကီး ကစၢ်ထံၣ်သ့ၣ်ညါန့ၣ်လီၤ. ကစၢ်ကဆိၣ်ဂ့ၤက့ၤအီၤ, ဒီးကစၢ်ကမၤဘျါက့ၤန့ၢ်အီၤ, ဒီးကဘျုးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပှၤဆူးပှၤဆါအဂုၤအဂၤလၢပတထံၣ်ဒီးသ့ၣ်ညါ ပတယၢၤထီၣ်ကီထီၣ်အမံၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ဧၢ နထံၣ်နသ့ၣ်ညါခဲလၢာ်ခဲဆ့လီၤ. ဆိၣ်ဂ့ၤက့ၤပှၤဆူးပှၤဆါသ့ၣ်တဖၣ်အံၤကိးဒ်နီၢ်ဂၤဒဲး တဂၤလၢ်လၢ်, ဒီးကစၢ်ကမၤဘျါက့ၤန့ၢ်ဝဲသ့ၣ်တဖၣ် တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ကဘျုးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဒီးတၢ်အိၣ်ဆၢဂ့ၤဆၢဝါထုကဖၣ်လၢတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တနီၤဒုးပကသ့ၣ်ညါအီၤ, ဒီးတနီၤဒုးပတသ့ၣ်ညါအီၤစ့ၢ်ကီးဘၣ်. ဒီးပသ့ၣ်ညါဘၣ်လၢတနံၤညါအံၤစ့ၢ်ကီး ပဝဲၢ်မုၣ်အနူဖိ အဖိခွါနီၢ်ကစၢ်ဒၣ်ဝဲ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပဖိခွါဖိတဂၤအံၤ အတၢ်အိၣ်မူတၢ်ဒိၣ်ထီၣ်ကဒိၣ်ထီၣ်ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤနၤလိၤ သ့ယွၤပာ်ကဲမိၢ်ပၢ်သရၣ်သမါသူၣ်က့သးပှၢ် လၢအတၢ်အိၣ်မူပူၤ ကဒိၣ်ထီၣ် လဲၤတၢ်ဒ်တၢ်ဘၣ်ကစၢ်ယွၤအသးအသိး တၢ်အိၣ်မူတၢ်ဒိၣ်ထီၣ်န့ၣ် ကဒိၣ်ထီၣ် ပှဲၤမးဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးပှၤလၢဘၣ်ထွဲဒီးအီၤ မိၢ်ပၢ်ဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး ကစၢ်ကဆိၣ်ဂ့ၤဆိၣ်ဝါက့ၤအီၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤကိးဒ်နီၢ်ဂၤဒဲး, ဒ်ကစၢ်ဆိၣ်ဂ့ၤတ့ၢ်လံအဝဲသ့ၣ်အတၢ်အိၣ်မူတၢ်လဲၤခီဖျိအသိး, ဒီးကချုးန့ၢ်ဘၣ်ဒံးဝဲဒၣ်နံၣ်အိၣ်ဖျဲၣ်ဆၢက့ၤ အဝီတဖၣ်အဝီလၢအတၢ်အိၣ်မူပူၤ, ဒီးကမူဒီးမၤလၤကပီၤဘၣ်ဒ်ကစၢ်ယွၤလၢအတၢ်အိၣ်မူအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်ကိးဒ်နီၢ်ဂၤဒဲး တဟံၣ်ဖိဃီဖိတဒူၣ်ဘၣ်တဒူၣ် ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်လၢ အချုးန့ၢ်ဝဲဒၣ်နံၣ်သးခုအံၤ, ဒီးကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤဘၣ်ဒ်ကစၢ်ယွၤလၢအတၢ်အိၣ်မူပူၤ, ဒီးကမ့ၢ်ပှၤသ့ၣ်တဖၣ်လၢသ့စံးဘျုးစံးထီၣ်ပတြၢၤက့ၤကစၢ်ယွၤလၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢအအိၣ်ဒီးအဟုးဒီးအသးသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသရၣ်မုၣ်စ့ဖီနီၢ် စးဒၣ်ပသ့ၣ်ညါဘၣ်လၢတအိၣ်ဒီးအဟုးဒီးအသးစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤဆၢကတီၢ်မုၢ်လါမ့ၢ်ဘၣ်, ဒီးကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပသရၣ်ဖိနိအမါစ့ၢ်ကီး အိၣ်ဒီးအဟုးဒီးအသးစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးဒ်ကစၢ်ကလုၢ်ကထါစံးဝဲဒၣ်အသိးလီၤ. ဖိပလံၤန့ၣ်မ့ၢ်တၢ်န့ၢ်သါလၢယွၤအသိး, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤခီဖျိသးလၢယွၤ, ဒီးဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဆၢကတီၢ်မုၢ်လါမ့ၢ်ဘၣ်, ကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤပသရၣ်မုၣ်ဆိဖိပိာ်နီၢ်စးဒၣ်ဝဲစ့ၢ်ကီး, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, အဝဲနီၢ်စးဒၣ်ဝဲစ့ၢ်ကီး အိၣ်ဒီးအဟုးဒီးအသးစ့ၢ်ကီးန့ၣ်လီၤ. ကစၢ်ဟ့ၣ်အီၤဟံၣ်ဖိဃီဖိ အိၣ်စ့ၢ်ကီးဒီးပှၤသးဘိဒီးဖိခွါဖိစ့ၢ်ကီးန့ၣ်လီၤ. အဝဲသ့ၣ်ဟံၣ်ဖိဃီဖိစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးကမူဒီးလဲၤတၢ်ဒ်တၢ်ဘၣ်ယွၤအသးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆၢကတီၢ်မုၢ်လါမ့ၢ်ဘၣ်, ဒီးကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်ဟ့ၣ်န့ၢ်သါဖီနီၢ်စးဒၣ်ဝဲစ့ၢ်ကီး အိၣ်ဒီးအဟုးဒီးသးဆၢကတီၢ်မုၢ်လါမ့ၢ်ဘၣ်, ကဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်မုၣ် ဒံနၣ်ဘျူနီၢ်စးဒၣ်ဝဲစ့ၢ်ကီး အိၣ်ဒီးအဟုးဒီးသးအဆၢကတီၢ်မုၢ်လါမ့ၢ်ဘၣ်, ဖိဒီးမိၢ်ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤအဝဲသ့ၣ်တဖၣ်ဟံၣ်ဖိဃီဖိ တဒူၣ်ဘၣ်တဒူၣ် ကစၢ်ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် အတၢ်အိၣ်မူတၢ်လဲၤ ကမ့ၢ်ပှၤသ့ၣ်တဖၣ်လၢမူဒီးလဲၤတၢ်ဒ်တၢ်ဘၣ်ယွၤစၢ်မူဒီးမၤလၤကပီၤကစၢ်ယွၤလၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပခိၣ်ဆၢၣ် တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ခိၣ်ဆၢၣ်ပူၤအိၣ်စ့ၢ်ကီးဒီးဝဲၤကျိၤ 14 ကျိၤ, ပှၤမၤသကိးတၢ်ခိၣ်ဆၢၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤက့ၤ ခိၣ်ဆၢၣ်ခိၣ်နၢ် ပှၤမၤသကိးတၢ်သ့ၣ်တဖၣ် ဝဲၤကျိၤတကျိၤဘၣ်တကျိၤ လၢအဝဲသ့ၣ်တၢ်ဖံးသကိးမၤသကိးတၢ်အပူၤ ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး တၢ်သးတဖျၢၣ်ဃီ ယွၤအဘီအမုၢ်ကဒိၣ်ထီၣ်လဲၢ်ထီၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢပခိၣ်ဆၢၣ်ခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ခိၣ်ဆၢၣ်ပူၤစ့ၢ်ကီးဒီးကီၢ်တကီၢ်ဘၣ်တကီၢ် ဝဲၤကျိၤတကျိၤဘၣ်တကျိၤ ဒီးဝဲၤလီၢ်တလီၢ်ဘၣ်တလီၢ်စ့ၢ်ကီးန့ၣ်လီၤ. လၢအဝဲသ့ၣ်တၢ်ဖံးသကိးမၤသကိးတၢ်အပူၤစ့ၢ်ကီး ကမၤသကိးဘၣ်တၢ်အဂ့ၤကတၢၢ် လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤ ကဒိၣ်ထီၣ်လဲၢ်ထီၣ် ယွၤအဘီအမုၢ် ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပ KBC တၢ်ဆါဟံၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ KBC တၢ်ဆါဟံၣ်ပူၤ အိၣ်စ့ၢ်ကီးဒီးပှၤလၢအတီခိၣ်ရိၣ်မဲတၢ် ခိၣ်နၢ် ဒီးပှၤလၢအမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ KBC တၢ်ဆါဟံၣ်ပူၤ ပှၤလၢအမၤသကိးတၢ် စးထီၣ်လၢခိၣ်နၢ်အဒိၣ်ကတၢၢ်တဂၤ တုၤလီၤလၢအဆံးကတၢၢ်တဂၤ ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးကမၤသကိးတၢ်အဂ့ၤကတၢၢ် လၢတၢ်အံးထွဲကွၢ်ထွဲ ပှၤဆူးပှၤဆါသ့ၣ်တဖၣ်အပူၤန့ၣ် ကစၢ်ကဟ့ၣ်အဝဲသ့ၣ်တဖၣ် ဂံၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဆီၣ်လီၤသူၣ်ဆီၣ်လီၤသး တၢ်ကီသူၣ်ကီသးလၢပှဲၤဟဲခီဖျိသးလၢယွၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသူၣ်ဘီၣ်သးစၢ်သ့ၣ်တဖၣ်လီၤ. လၢတနီၤနီၤပသ့ၣ်ညါဘၣ်လဲၤဖံးလဲၤမၤလၢပှၤထံပှၤကီၢ် ဒီးဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်လဲၤခီဖျိ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အါမး လၢအဝဲသ့ၣ်အတၢ်အိၣ်မူတၢ်လဲၤခီဖျိပူၤလီၤ. ဒီးတဘျီဘျီဒၣ်လဲာ်တုၤဒၣ်လဲာ်လၢအဲၣ်ဒိးမၤကတၢၢ်ကွံာ်ဝဲဒၣ်အတၢ်အိၣ်မူန့ၣ် ပထံၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ သူၣ်ဘီၣ်သးစၢ်သ့ၣ်တဖၣ် အတၢ်အိၣ်မူ အတၢ်လဲၤအပူၤန့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါကစၢ်ယွၤ, ပာ်ဒိၣ်ကစၢ်ယွၤ, လဲၤတၢ်ဒီးကစၢ်ယွၤ, ဒီးတၢ်ကီခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢတိဖျိမၤနၢၤတၢ်လၢကစၢ်ယွၤအဂံၢ်အဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်မၤပျံၤမၤဖုး တၢ်လီၤဘၣ်ယိၣ်ဘၣ်ဘီ တၢ်မၤအၢမၤနးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤသူၣ်ဘီၣ်သးစၢ်အိၣ်လၢတၢ်ဖံးလိမၤဒိးသ့ၣ်တဖၣ်စ့ၢ်ကီး တနီၤလၢထံဂုၤကီၢ်ဂၤ, တနီၤလၢထံဆၢကီၢ်ဆၢ, တနီၤလၢကစၢၢ်ခံကလိကျါ, တနီၤလၢထံလီၢ်ကီၢ်ပူၤလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢတၢ်ဖံးလိမၤဒိးအပူၤ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးကဖျိထီၣ်ဘၣ်ဝဲဒၣ် ဒ်အဝဲသ့ၣ်အိၣ်ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်အသိးန့ၣ် ကစၢ်ကမၤလၢပှဲၤန့ၢ်အီၤ, ဒီးကကဲထီၣ်ပှၤလၢအဖျိစိမၤနၢၤတၢ်လၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ဖိဆံးဖိသၣ်သ့ၣ်တဖၣ်စ့ၢ်ကီး လၢအဝဲသ့ၣ်အတၢ်အိၣ်မူတၢ်ဒိၣ်ထီၣ်အပူၤ ကဒိၣ်ထီၣ်ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးကဒိၣ်ထီၣ်လၢမိၢ်ပၢ်တၢ်ဟံးစုနဲၣ်ကျဲအီၤလၢကျဲမ့ၢ်ကျဲတီ ကျဲလၢအဘၣ်ယွၤအသးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢ ပဖိမုၣ်ဖိခွါဖိဆံးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပှၤလၢမၤလိကစၢ်ကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ. အကၠိစီဆှံအပူၤ ပှၤလၢသိၣ်လိတၢ် မိၢ်ပၢ်သရၣ်သမါသ့ၣ်တဖၣ် လၢတၢ်ဟ့ၣ်ခီဟ့ၣ်နီၤအပူၤ ဟ့ၣ်ခီဟ့ၣ်နီၤတၢ်အဂ့ၤကတၢၢ်အသိး ပှၤလၢမၤလိတၢ်သ့ၣ်တဖၣ်စ့ၢ်ကီး ကမၤလိဟံးန့ၢ်တၢ်အဂ့ၤကတၢၢ်, ဒီးအဝဲသ့ၣ်တဖၣ် မုၢ်တနံၤလၢအဖျိထီၣ်န့ၣ် သုတအိၣ်ခီလီဘၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢဒိသူၣ်လီၤဘၣ်အသးလၢကစၢ်ယွၤအဘီအမုၢ် တၢ်သးခုကစီၣ်အဂီၢ်ကန့ၢ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပဖံပဖုသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပဖံပဖီမိၢ်မ့ၢ်ဂ့ၤ, ဖံမိၢ်ခိၣ်မ့ၢ်ဂ့ၤ, ပၢ်ကၢ်လီသ့ၣ်တဖၣ်မ့ၢ်ဂ့ၤ, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကစၢ်ဆိၣ်ဂ့ၤက့ၤ လၢပသိးပကျါစ့ၢ်ကီး ပထံၣ်ဘၣ်ဝဲဒၣ်ပဖံတဘိစ့ၢ်ကီး မ့ၢ်ပဖံတဂၤလၢကဲထီၣ်ဝဲဒၣ်ဒိဂ့ၤစဲးဘၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးပသ့ၣ်ညါဘၣ်လၢအယီၢ်ဒ့ဆါစ့ၢ်ကီး, ဒီးကစၢ်ကမၤဘျါက့ၤန့ၢ်အီၤ, ဒီးအဝဲစ့ၢ်ကီး လၢအတၢ်အိၣ်မူပူၤန့ၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, သူၣ်ခုသးခု, သူၣ်ဖှံသးညီ, ဒ်လၢပဝဲဖိလံၤသ့ၣ်တဖၣ်အသိးကျါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ဖုစတဲနီၢ်စၢ်ဒၣ်ဝဲစ့ၢ်ကီး, ကစၢ်ကဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲစ့ၢ်ကီး ပထံၣ်ဘၣ်အီၤထီဘိတဘိယူၢ်ဃီ လၢအကစၢ်တၢ်လုၢ်ဟံၣ်ပူၤ လၢတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီးန့ၣ်လီၤ. ဒီးပှၤလၢအဘၣ်ထွဲဒီးအီၤ အမါသးဘိမ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, လံၤမုၣ်လံၤခွါသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲး ကစၢ်ဆိၣ်ဂ့ၤဆိၣ်ဝါအီၤ လၢအတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ဒီးကစၢ်ဆိၣ်ဂ့ၤက့ၤ ဖံအလံနၤမ့ၢ်ဂ့ၤ, ပဖုသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ကစၢ်ကဟ့ၣ်အီၤ ဂံၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးပဖံပဖုသ့ၣ်တဖၣ်အံၤ ပသ့ၣ်ညါဘၣ်လၢမ့ၢ်တုၤပှၤတီၢ်ဆၢကတီၢ်အသိးတဘျီဘျီ တၢ်ဆူးတၢ်ဆါလၢမၤတံာ်တာ်အီၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ကစၢ်ကမၤဘျါက့ၤန့ၢ်အီၤ ဒီးကအိၣ်ဆူၣ်အိၣ်ချ့ ပှဲၤပှဲၤဘၣ် သူၣ်ခုသးခု သူၣ်ဖှံသးညီလၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပညါန့ၢ်သါ ဒီးဟံၣ်ဖိဃီဖိလီၤ. ကစၢ်ဆိၣ်ဂ့ၤဆိၣ်ဝါအီၤ ဒီးပသ့ၣ်ညါဘၣ်လၢဖိခွါဖိစ့ၢ်ကီးန့ၣ် မ့ၢ်ပှၤတဂၤလၢအိၣ်မူလူၤဖဲအသးမၤဖဲအသး အီတၢ်ထံတၢ်နိ လီၤထွံလီၤယာ်လၢတၢ်ထံတၢ်နိစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤကစၢ်ဖိခွါတဂၤအံၤ ကစၢ်ကလဲလိာ်က့ၤန့ၢ်အတၢ်အိၣ်မူသကဲးပဝး ဒီးကမ့ၢ်ပှၤတဂၤလၢဟဲက့ၤသူၣ်ဘၣ်သးဆူကစၢ်ဂီၤထံးအမဲာ်ညါ ဒီးအိၣ်မူဒီးမၤလၤကပီၤက့ၤကစၢ်ယွၤလၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢသုကသံၣ်ကသီတၢ်မုၢ်တၢ်ဘီ အီတၢ်ထံတၢ်နိ အိၣ်မူလူၤဖဲအသးမၤဖဲအသးသ့ၣ်တဖၣ်အိၣ်ဝဲဒၣ်အါမး ပထံၣ်ဘၣ်ဝဲဒၣ်လီၤ. တနီၤဒုးကမ့ၢ်ဝဲဒၣ်သးပှၢ် တနီၤကမ့ၢ်ဝဲဒၣ်သးစၢ် ဒီးဖိသၣ်ဒၣ်လဲာ်န့ၣ် ပထံၣ်ဘၣ်တနီၤ သူဝဲဒၣ်ကသံၣ်ကသီလၢအတၢ်အိၣ်မူပူၤဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တၢ်သ့ၣ်တဖၣ်အံၤ တမ့ၢ်တၢ်လၢအဂ့ၤအဝါ လၢကမၤဂ့ၤမၤဝါအဝဲသ့ၣ်အတၢ်အိၣ်မူဘၣ်. တၢ်သ့ၣ်တဖၣ်အံၤမ့ၢ်ဒၣ် တၢ်လၢကမၤဟးဂီၤဝဲဒၣ်အဝဲသ့ၣ်အတၢ်အိၣ်မူန့ၣ်လီၤ. ဝံသးစူၤ ဆိၣ်ဂ့ၤက့ၤနဖိမုၣ်ဖိခွါသ့ၣ်တဖၣ်အံၤ ကမ့ၢ်က့ၤပှၤသ့ၣ်တဖၣ်လၢ အိၣ်မူဃုထံၣ်သ့ၣ်ညါက့ၤနၤ ဒီးဟဲက့ၤလၢနဂီၤထံးမဲာ်ညါ ဒီးပီၢ်ယၢ်လီၤက့ၤအသး ဒီးအိၣ်မူက့ၤဒ်တၢ်ဘၣ်ကစၢ်ယွၤအသး ဒီးကမူဒီးမၤလၤကပီၤက့ၤကစၢ်ယွၤလၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢဖံးမၤတၢ်လၢ ကဆီတၢ်ဖံးတၢ်မၤမ့ၢ်ဂ့ၤ, ဒီးပှၤလၢဖံးမၤတၢ်လၢတၢ်ဆါဟံၣ်တၢ်ဆါဒၢသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဖံးမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, ဒီးပှၤလၢဖံးမၤတၢ်လၢတၢ်သူၣ်တၢ်ဖျးတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဖံးမၤတၢ်လၢစံာ်ပျုၤပီပျုၤ တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤဆိၣ်ဝါက့ၤ ပှၤမၤသကိးတၢ်ဖိကိးဒံနီၢ်ဂၤဒဲး လၢအဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ် တဂၤဒီးတဂၤန့ၣ် တဒ်သိးလိာ်အသးဘၣ်. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်အတၢ်ဖံးအီၣ်မၤအီၣ်သ့ၣ်တဖၣ် ကဘၣ်လီၢ်ဘၣ်စး ကလဲၤထီၣ်လဲၤထီ ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ယနီၢ်ကစၢ်ဒၣ်ဝဲ နကဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အခီဖျိသးလၢယွၤအလၢပှဲၤ, ယကမ့ၢ်ကစၢ်ဖိမုၣ်တဂၤလၢမူလဲၤတၢ်ဒ်တၢ်ဘၣ်ကစၢ်ယွၤအသးအသိးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပဖိမုၣ်ဖိခွါလၢဟဲဘူၣ်သကိးဘါသကိးတၢ်လၢတၢ်လုၢ်ဟံၣ်ပူၤစ့ၢ်ကီးန့ၣ် ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် မ့ၢ်ပှၤလၢအမၤလိတၢ်လီၤ. ကစၢ်ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်အတၢ်အိၣ်မူတၢ် ဒိၣ်ထီၣ် ကိးမူလဲၤတၢ်ဒ်တၢ်ဘၣ်ကစၢ်ယွၤအသးအသိး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ နၤလိၤသးစၢ်အဲၣ်ယွၤပျံၤယွၤပာ်ဒိၣ်ယွၤလၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပတၢ်အိၣ်ဖှိၣ်စ့ၢ်ကီးဒီးတီၢ်ဘျီကၠိစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပတီၢ်ဘျီကၠိအံၤစ့ၢ်ကီး ပှၤလၢသိၣ်လိနဲၣ်ယုာ်တၢ် သရၣ်သရၣ်မုၣ်လွံၢ်ဂၤစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးဆိၣ်ဂ့ၤက့ၤကၠိဖိမုၣ်ခွါသ့ၣ်တဖၣ်စ့ၢ်ကီး ခဲအံၤ အိၣ်ဝဲဒၣ်လၢ ကၠိပျၢ်ကသုၣ်ကသီအဆၢကတီၢ်စ့ၢ်ကီးန့ၣ်လီၤ. ဒီးတယံာ်ဘၣ်စ့ၢ်ကီး ပသ့ၣ်ညါဘၣ်လၢကၠိကက့ၤထီၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ်အံၤ မ့ၢ်ဒၣ်ဖိဆံး ဒီးတၢ်မူတၢ်ဒိၣ်ထီၣ်န့ၣ် ကဒိၣ်ထီၣ်ပှဲၤမး ဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒိၣ်ထီၣ်ပှဲၤဒီး တၢ်သူၣ်ခုသးခုတၢ်သူၣ်ဖှံသးညီ, ဒီးတၢ်မူတၢ်ဒိၣ်ထီၣ်န့ၣ် ကဖျါဃံဖျါလၤလၢယွၤဒီးပှၤကညီအမဲာ်ညါ ကလီၤဂာ်ဒ်ဖိသၣ်ယ့ၣ်ၡူး ဖိသၣ်ၡမူၤအ့လးဖိသ့ၣ်တဖၣ်အတၢ်ဒိၣ်ထီၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်တနံၤအတၢ်မူတၢ်လဲၤခီဖျိ လၢပကဘၣ်လဲၤခီဖျိအီၤသ့ၣ်တဖၣ်စ့ၢ်ကီးန့ၣ် ပဒိးပှဲၤဒိးအးလီၤစ့ၢ်ကီးလၢကစၢ်ယွၤစုပူၤလီၤ. ဒီးဆိၣ်ဂ့ၤက့ၤ ပှၤလၢလဲၤတၢ်က့ၤတၢ်လၢတနံၤညါအံၤ လၢသိလ့ၣ်မ့ၢ်ဂ့ၤ, လၢခီၣ်မ့ၢ်ဂ့ၤ, လၢစဲးကဲးသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲး လၢအတၢ်လဲၤတၢ်က့ၤအပူၤ ကပူၤဖျဲးဒီး မုၣ်ကီၤလံၢ်တၢ်ဘၣ်ဒိဘၣ်ထံးတၢ်အၢတၢ်သီတၢ်တြီမၤတံာ်တာ် အကလုာ်ကလုာ်မံၤမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤတနံၤညါအံၤ ပှၤလၢအအိၣ်ဒီးအတၢ်ရဲၣ်တၢ်ကျဲၤ appointment သ့ၣ်တဖၣ်ခဲလၢာ်ခဲဆ့ တၢ်ခဲလၢာ်ကဘၣ်လီၤဘၣ်စး ကလဲၤသးဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပှၤလၢဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီၤသ့ၣ်တဖၣ်စ့ၢ်ကီး ပမ့ၢ်တယၢၤထီၣ်ကီထီၣ်အမံၤတဂၤတဂၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး တဂၤဘၣ်တဂၤ, ဒီးကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့ပှဲၤပှဲၤဘၣ် သူၣ်ခုသးခု သူၣ်ဖှံသးညီ မူဒီးမၤလၤကပီၤဘၣ်ဒံးကစၢ်ယွၤ ဒီးစံးထီၣ်ပတြၢၤဘၣ်ဒံးကစၢ်ယွၤလၢအတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်တဂီၤညါအံၤ ပဃ့ထီၣ်ကီထီၣ်တၢ်လၢနၤအံၤန့ၣ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. ပဝဲနဖိမုၣ်ဖိခွါလၢပဟဲ ဒီးပာ်ဖှိၣ်ထီၣ်ပသးလၢယွၤအတၢ်လုၢ်ဟံၣ်န့ၣ် ပတၢ်လိၣ်ကအိၣ်ဝဲဒၣ်တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. ကစၢ်ထံၣ်သ့ၣ်ညါလီၤ. မၤလၢမၤပှဲၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးပဃ့တၢ်လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ တၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် မၤလၢပှဲၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ဒီးပဃ့တၢ်အံၤတမ့ၢ်တၢ်လၢတၢ်ပှဲၤဘၣ်. ပဃ့ထဲလၢနဖိခွါသးဘိယ့ၣ်ၡူးခရံာ်မံၤဒီးပစံးဘျုးက့ၤနၤလီၤ ကစၢ်ပၢ်ယွၤလၢမူခိၣ်, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်အတၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ်ဒ်ပပျၢ်ကွံာ်ပှၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလၢ်နကွၢ်ဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပၢ်သးခိၣ်ကျၢၢ် လၢနပၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးလၢလၢဖျၢၣ်, နမ့ၢ်တ့လီၤကစၢ်ယွၤ, တၢ်ဒိးစၢ် ပတၢ် ပလၢပလံၤ ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ, တၢ်ဆိၣ်ဂ့ၤဆိၣ်ဝါ လၢဒုၣ်လၢဒုၣ်ပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤအဃိဒီး, တနံၤအံၤပအိၣ်ဒီးတၢ်အုၣ်က့ၤခီၣ်က့ၤ, ပအိၣ်ဒီးတၢ်အဲၣ်တၢ်ကွံ, ပအိၣ်ဒီးတၢ်ပျၢ်တၢ်ကမၣ်ဒိၣ်ကတၢၢ်, ပစံးဘျုးယွၤဒိၣ်မး လၢကစၢ်ဆိၣ်ဂ့ၤပှၤ ကတဲာ်ကတီၤန့ၢ်ပှၤကစၢ်အကလုၢ်ကထါ, ဃုာ်ဒီးခးတၢ်သရၣ်သရၣ်မုၣ်ဒီးဖိဆံးသ့ၣ်တဖၣ်လၢတဂီၤညါအံၤတီခိၣ်ရိၣ်မဲ, ဒီးဆှၢပှၤလၢကစၢ်အဂီၢ်ထံး, ဃုာ်ဒီးပှၤဂီၢ်မုၢ်သ့ၣ်တဖၣ်လၢအိၣ်လၢသရိာ်စိမိပူၤ, လၢ Zoom meeting, Facebook live stream, YouTube, လၢဘူၣ်ထီၣ်ဘါထီၣ်ယွၤ ဒီးအးလီၤမုၢ်တနံၤအံၤလၢကစၢ်အစုပူၤ, လၢကလဲၤတၢ်လၢယွၤအတၢ်ပၢတၢ်ဆှၢ, ဃုာ်ဒီးဒူၣ်ဖိထၢဖိတနီၤလၢလဲၤတ့ၢ်တၢ်ဒီတနံၤဒီး ဟ့ၣ်က့ၤဝဲဒၣ်မုၢ်နၤလၢကစၢ်ကပၢပၢအီၤ, ယွၤတၢ်ဆိၣ်ဂ့ၤလီၤဘၣ်လၢဖိခွါ Joshua လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးမိၢ်ပၢ်ဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့, ယွၤတၢ်သးကညီၤကပၢပၢၢ်က့ၤ အမၤစၢ်လီၤအဝၤ မ့ၢ်တၢ်သးစၢ်လီၤ. ဃုာ်ဒီးဖိဆံးဖိ, ဒီးမံၤပှၢ်ခံန့ၣ် ဒီးပှၤလၢအနၢ်ဟူတၢ်ကစီၣ်လၢကစၢ်ကိးက့ၤဖိမုၣ်တဂၤအံၤဃုာ်ဒီး ပှၤလၢကဟဲဒီးတၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်ခဲလၢာ်ခဲဆ့, ဃုာ်ဒီးတနံၤအံၤပှၤလၢအိၣ်ဒီးတၢ်လဲၤတၢ်က့ၤ အိၣ်ဒီးတၢ်ဖံးတၢ်မၤ အဒိၣ်ကတၢၢ် ယွၤတၢ်ပၢပၢၢ်ကလီၤက့ၤလၢတနံၤညါအံၤ, ဒူၣ်ဖိထၢဖိ ဒီးထံဖိကီၢ်ဖိဒိၣ်ကတၢၢ် ပထံပကီၢ်တဘ့ၣ်လၢကစၢ်လၤကပီၤကအိၣ်ဖျါထီၣ်က့ၤ, ယွၤတၢ်အံးထွဲကွၢ်ထွဲ ပၢပၢၢ်က့ၤဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤကိးဒံနီၢ်ဂၤဒဲး, တနံၤညါအံၤပဝဲလၢအိၣ်လၢကစၢ်အမဲာ်ညါ ဒီးပှၤလၢအမၤသကိးတၢ်ခဲလၢာ်ခဲဆ့ တၢ်အိၣ်မူလၢပၢၤဒံးထံကျဲဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Let's all with a happy new day. Merry Christmas to you all. Happy New Day to you all. တၢ်ဘျုးယွၤဆိၣ်ဂ့ၤ.